တၢ်အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်သကိးပသးလၢ ဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, ဒ်န့ၣ်အသိး ပဝဲမိၢ်ပၢ်သရၣ်သမါတနီၤအဂီၢ်ဒုး ကမ့ၢ်ဝဲဒၣ် ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဒီးတချုးလၢပလဲၤဒံးဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒံးဘၣ်န့ၣ် ဆိယကဖးထီၣ်ဝဲဒၣ်လံာ်စီဆှံတဆၢမ့ၢ်ဝံၤဒီး ပကကွဲမုာ်ကစၢ်ယွၤ ခီဖျိလၢတၢ်ထုကဖၣ်န့ၣ်လီၤ. 1 မိၤၡ့အဆၢဒိၣ် 28 အဆၢဖိ 17, တၢ်အလီၢ်တပူၤအံၤ မ့ၢ်တၢ်ပျံၤအလီၢ်ဆံးဒိၣ်လဲၣ်. အဝဲအံၤတမ့ၢ်ဘၣ်တၢ်ဂၤဘၣ်, မ့ၢ်ယွၤအဟံၣ်ဒီးအဝဲအံၤ မ့ၢ်မူခိၣ်အပဲတြီလီၤ. ဃ့ဘါထုကဖၣ်. လၢပဒီးတၢ်အဲၣ်တၢ်သးကညီၤပၢ်သးစီဆှံယွၤပကစၢ်ဧၢ, သးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်အဘူးကတၢၢ် မုၢ်နၤဒီတနၤညါကစၢ်ပူၤမံပှၤ, ဒီးပဖုပၢၢ်ထီၣ် ဒီးပထံၣ်န့ၢ်ဒံးကစၢ်ဆူတၢ်ဘၣ်တ့ဃံလၤသီတနံၤ, ဒီးတကးဒံးဘၣ် ပဒိးန့ၢ်ဘၣ်ဒံးတၢ်မူအသါလၢပကမူဒီးမၤလၤကပီၤကစၢ်ယွၤ, ဒီးပကစံးဘျုးစံးထီၣ်ပတြၢၤဘၣ်ကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဝဲယွၤပှၤမုၣ်သ့ၣ်တဖၣ် ပဟဲဒီးပာ်ဖှိၣ်သကိးပသးလၢသရိာ်စိမိၣ်အပူၤ, ဒ်အမ့ၢ်ဝဲဒၣ် နွံဖးဖီတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးပဝဲဖိမုၣ်ဖိခွါသ့ၣ်တဖၣ် ပဒိးန့ၢ်ဘၣ်ဒံးတၢ်ဆၢကတီၢ် လၢပကနၢ်ဟူဘၣ်ဒံးကစၢ်ယွၤအကလုၢ်ကထါ တသီဘၣ်တသီ, ဒီးတနွံဘၣ်တနွံ လၢပတၢ်အိၣ်မူပူၤအဃိဒီး ပသးခုဒီးစံးဘျုးယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်ဆၢကတီၢ်နၣ်ရံၣ်အံၤ တချုးလၢပလဲၤဒံးဆူပတၢ်ဘူၣ်တၢ်ဘါဒံးဘၣ်ဒီးတၢ်အဆိကတၢၢ်န့ၣ် ပကွဲမုာ်ယွၤ လၢကစၢ်ယွၤကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတတီၤညါအံၤ, စးထီၣ်လၢခီၣ်ထံးတုၤလၢအကတၢၢ်တၢ်ခဲလၢာ်ကလဲၤသးကဘၣ်လိာ်ဘၣ်စး, ဒီးယွၤလၤကပီၤကအိၣ်ဖျါထီၣ်, ဒီးအဒိၣ်ကတၢၢ် ကစၢ်ကဖု ကစၢ်ဖိခွါလၢကဟ့ၣ်ခီကနီၤပှၤလၢကစၢ်ယွၤအကလုၢ်ကထါအံၤန့ၣ် တၢ်လၢအဝဲစံးကတိၤရၤလီၤဝဲတမံၤလၢ်လၢ် ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ နီၢ်နီၢ်လၢပဝဲပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်, ဒီးပကစိာ်မူစၢၤလၢပတၢ်မူခါဆူညါပူၤသဲးန့ၣ် မၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး တၢ်ထုကဖၣ်သကွံာ်ကညး လၢကဘၣ်တၢ်ဘိးဘၣ်သ့ၣ်ညါအီၤမ့ၢ်ဂ့ၤ, ဒီးဒ်န့ၣ်အသိး တၢ်သူၣ်ဝံၣ်သးဆၢ တၢ်သးအိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ တမံၤလၢ်လၢ်စ့ၢ်ကီး ကမ့ၢ်တၢ်လုၢ်လၢထီၣ်ဘးဆူကစၢ်ယွၤအအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၣ်ဒီးပတၢ်အိၣ်မူဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤအါန့ၢ်ဒိၣ်ဒံးဒ်လဲၣ်သ့န့ၣ် မၤစၢၤဘၣ်န့ၣ်တက့ၢ်. ဒီးတကးဒံးဘၣ် ကစၢ်ဧၢ, ပဒုးအးလီၤစ့ၢ်ကီး ပတၢ်ဖိတၢ်လံၤ စဲးဖီကဟၣ်လၢပသူလၢ်စိးကါအီၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ, ဒီးမိၢ်ပၢ်ဒီပုၢ်ဒီဝဲၢ်လၢနုာ်လီၤဒီးဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်အါဒံအါတီၤ တနီၤလၢ Zoom ပူၤသ့ၣ်တဖၣ်, တနီၤန့ၣ်လၢ live stream, တနီၤန့ၣ်လၢ YouTube အဃိသတးဒီးကစၢ်ဧၢ, ဆိၣ်ဂ့ၤဘၣ်က့ၤ line connection သ့ၣ်တဖၣ် ကလဲၤအသးဘၣ်လိာ်ဘၣ်စး, ဒီးတၢ်ကလုၢ်သ့ၣ်တဖၣ်စ့ၢ်ကီးကသီၣ်ဝဲဒၣ် ရှဲရှဲဖိဒီးပှၤနၢ်ဟူဘၣ်အီၤ ကသ့ကန့ၢ်အီၤန့ၣ်ကစၢ်ဧၢ, ပဆၢထီၣ်ဆိၣ်ဂ့ၤမၤစၢၤဘၣ်က့ၤ စဲးဖီကဟၣ်တၢ်ဖိတၢ်လံၤလၢပသူလၢ်စိးကါအီၤတဘံလၢ်လၢ်, ဒီးဒ်န့ၣ်အသိး ဆိၣ်ဂ့ၤဘၣ်က့ၤပသရၣ်လၢကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးပှၤလၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤတခါလၢ်လၢ်န့ၣ် ကမ့ၢ်ဝဲတၢ်လၢအဘၣ်ကစၢ်ယွၤသးဒီး ယွၤလၤကပီၤကအိၣ်ဖျါထီၣ်သ့န့ၣ် ပဆၢထီၣ်မၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်သ့ၣ်တဖၣ်လၢပသူၣ်ပသးဆူကစၢ်ခီၣ်ထံးမဲာ်ညါ ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး ပဝဲသ့ၣ်တဖၣ် ပကအိၣ်ဒီးဟီၣ်ခိၣ်အတၢ်ဝံတၢ်ယိး, ဒီးပတၢ်အိၣ်မူန့ၣ် ကပှဲၤဒီးဟီၣ်ခိၣ်အတၢ်ဃံၢ်တၢ်မူသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဟဲဃီၤဆူကစၢ်ခီၣ်ထံးမဲာ်ညါအံၤန့ၣ် ပၢ်သးဘိယွၤဧၢ, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပာ်စီဆှံက့ၤပသး, ဒီးပကမ့ၢ်ပှၤသ့ၣ်တဖၣ်လၢ ကယဲၢ်တၢ်ဝံတၢ်ယိးလၢအိၣ်လၢပလိၤသ့ၣ်တဖၣ်န့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါလၢပတၢ်အိၣ်မူခါဆူညါအပူၤ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢယွၤ, သန့ၤသးလၢယွၤ, ဒီးပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးပလဲၤခီဖျိမုၢ်နံၤမုၢ်သီသ့ၣ်တဖၣ်ကသ့ကန့ၢ်န့ၣ် ဝံသးစူၤကစၢ်ဧၢ, ပၢပၢဘၣ်ပှၤန့ၣ်တက့ၢ်. အဃိသတးဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ ပလုၢ်ထီၣ်ပာ်စီဆှံက့ၤပနီၢ်ခိပနီၢ်သး, ဒီးဝံသးစူၤခွဲးသူၣ်ခွဲးပျီန့ၢ်ပသူၣ်အၢသးသီ, ဒီးတၢ်သူၣ်ဃၢသးဃၢသ့ၣ်တဖၣ်, ဒီးပူၤဖျဲးဒီးတၢ်ကၢၣ်တၢ်ကျူတၢ်မံခ့မံသပ့ၤ, ဒီးကစၢ်ယွၤကလုၢ်ကထါလၢပနၢ်ဟူအီၤန့ၣ် ပစိာ်မူစိာ်လၢတၢ်မူခါဆူညါသ့န့ၣ် ပဆၢထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဒုးအးလီၤက့ၤပနီၢ်ခိပနီၢ်သး, ပဒုးအးလီၤက့ၤပတၢ်ဆၢကတီၢ် လၢကစၢ်ယွၤအခီၣ်ထံးမဲာ်ညါလၢာ်ဆ့လီၤ. ဝံသးစူၤသိၣ်ပှၤသူပှၤဘှီဝါဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်အမံၤအဃိ ဃ့ကညးနၤဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဆၢကတီၢ်နၣ်ရံၣ်အံၤန့ၣ် ပဝဲယွၤပှၤဂီၢ်မုၢ်ဖိနံၤနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် 364, ထါသးဝံၣ်အသီန့ၣ် 364, မိၢ်ယၤဘူၣ်ထီၣ် အိၣ်ဝဲဒၣ်လွံၢ်ဆၢ, ဒီးပမ့ၢ်ထံၣ်န့ၣ် ပကသးဝံၣ်စံးထီၣ်ပတြၢၤသကိးအီၤကိးဆၢဒဲးန့ၣ်တက့ၢ်. လၢနတၢ်ဆါ မ့ၢ် ယသူၣ်ယသး, မ်ယဂံၢ်ယဘါဆူၣ်ထီၣ်, တၢ်လၢဟီၣ်ခိၣ်အံၤ ယတသးလီၤဘၣ်, မုၢ်ကကဲထီၣ်လၢယဂီၢ်, ဒ်ကဘူၣ်ထီၣ် ဘူၣ်ထီၣ်စးသးဘိ, ဘုဒီးနၤလၢထူဆူညါ, မ်ယဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးသးဘိ, ဒ်ကဘူၣ်ထီၣ်မိၢ်မၤယၤ. ယလဲၤနုာ်ယဲၢ်ဆူယလီၢ်တဒၢ, ဒီးလၢလီၢ်ပစိာ်မဲာ်ညါ, ဒ်ကစးသးဘိ လၢယဂ့ၢ်ယကျိၤ, မ့ၢ်တၢ်မုာ်ယသးဒိၣ်မး, ဒ်ကဘူၣ်ထီၣ် ဘူၣ်ထီၣ်စးသးဘိ, ဘုဒီးနၤလၢထူဆူညါ, မ်ယဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးသးဘိ, ဒ်ကဘူၣ်ထီၣ်မိၢ်မၤယၤ. ဘၣ်ဆၣ်တုၤယထံၣ်အကစၢ်နီၣ်ဝဲ လၢတၢ်သံထံကျိၤဘၣ်ကီၢ်, တၢ်ကမူစံးဒိၣ် တဲတသ့လၢၤဘၣ်, မ့ၢ်တၢ်မုာ်လၢတီၤပှဲၤထီၣ်, ဒ်ကဘူၣ်ထီၣ် ဘူၣ်ထီၣ်စးသးဘိ, ဘုဒီးနၤလၢထူဆူညါ, မ်ယဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးသးဘိ, ဒ်ကဘူၣ်ထီၣ်မိၢ်မၤယၤ. စံးဘျုးဘၣ်က့ၤ ယွၤအပှၤမုၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်ယွၤ ခီဖျိလၢထါသးဝံၣ်န့ၣ်လီၤ. ဒီးဟါဒီကတီၢ်နၣ်ရံၣ် သးအိၣ်ဖးဖျါထီၣ်ဝဲလံာ်စီဆှံတတီၤ ဒ်ပသရၣ်လၢကဟ့ၣ်ခီနီၢ်ပှၤ ကစၢ်ယွၤကလုၢ်ကထါ အဝဲဃုထၢထီၣ်ဝဲဒၣ်အသိးန့ၣ် ဖျါဖဲလံာ်မးသဲအဆၢဒိၣ် 16, လံာ်မးသဲအဆၢဒိၣ် 16 အဆၢဖိ 24, လံာ်မးသဲအဆၢဒိၣ် 16 အဆၢဖိ 24. တုၤနုၤတစု ယ့ၣ်ၡူးစံးဘၣ်အပျဲၢ်အဘီၣ်, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲ, ဒီးဟံးန့ၢ်အထူၣ်စုညါ, ဒီးပိာ်ယခံတက့ၢ်. ဖးကဒီးသီတဘျီ, တုၤနုၤတစု ယ့ၣ်ၡူးစံးဘၣ်အပျဲၢ်အဘီၣ်, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲ, ဒီးဟံးန့ၢ်အထူၣ်စုညါ, ဒီးပိာ်ယခံတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤမုၣ်ကိးဂၤဒဲးန့ၣ်တက့ၢ်. ဒီးဟါဒီကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ် ခီဖျိပုၢ်ဒ့ခွါသရၣ်ကျိာ်ဝါ လၢအဝဲကလုၢ်အီၣ်လုၢ်အီပှၤလၢ ကစၢ်ယွၤကလုၢ်ကထါအစုပူၤလၢလၢပှဲၤပှဲၤန့ၣ်လီၤ. ဆိဒီးဒိၣ်အါန့ၣ် စံးဘျုးဘၣ်က့ၤ ကစၢ်ယွၤအဘျုးဖးဒိၣ်မး လၢကစၢ်ယွၤပာ်မူဒံးပှၤ ဒီးဟ့ၣ်ပှၤတၢ်ခွဲးတၢ်ယာ် လၢပကမၤဘၣ်အတၢ်မၤ လၢတဂၤဒီးတဂၤပလီၢ်ပကျဲပသနၢၣ်ဒၣ်ဝဲအဃိဒီး စံးဘျုးက့ၤကစၢ်ယွၤဒိၣ်မး ဒီးစံးဘျုးဘၣ်က့ၤ မိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ်လၢသုးကျဲၤ တၢ်ရဲၣ်လီၤကျဲၤလီၤ လၢတဟါညါအံၤ ဟ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ် လၢကစံးကတိၤဘၣ်ကစၢ်အကလုၢ်ကထါ ဒီးပကဟ့ၣ်ဂံၢ်ဘါလိာ်ဘၣ်ပသးလၢယွၤအကလုၢ်ကထါအဃိန့ၣ်လီၤ. မုၢ်က ပသ့ၣ်ညါဘၣ်က့ၤဝဲဒၣ်ဒ်ပဝဲၢ်မုၣ်အဝဲနီၢ်ကစၢ်ဒၣ်ဝဲဖးဖျါထီၣ်လံာ်စီဆှံတဆၢအံၤန့ၣ်န့ၣ် ပဝဲယွၤပှၤဂီၢ်မုၢ် ပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် မ့ၢ်ဒၣ်တၢ်လၢအညီနုၢ်ဒီးပဝဲ ခီဖျိလၢပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်အဃိသတးဒီးန့ၣ် လံာ်စီဆှံတတီၤအံၤန့ၣ်န့ၣ် မ့ၢ်တၢ်လၢ အဒုးသ့ၣ်နီၣ်ထီၣ်က့ၤပဝဲလၢပပိာ်ကစၢ်ခရံာ်အခံသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤ ဖဲလၢလံာ်မးသဲ, လံာ်ယိၤဟၣ်အဆၢဒိၣ် 6, ပမ့ၢ်ကွၢ်က့ၤဖဲလၢလံာ်ယိၤဟၣ်အဆၢဒိၣ် 6 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်တၢ်မၤအသးလၢကစၢ်ခရံာ်အတၢ်စံၣ်တဲၤတဲလီၤတၢ်လၢအတၢ်မၤတၢ်သးခုကစီၣ်အပူၤ, ဒီးပထံၣ်ဘၣ်က့ၤတၢ်အိၣ်သးသ့ၣ်တဖၣ်လၢကစၢ်ခရံာ် ကတိၤလီၤဝဲဒၣ်လၢ ပှၤဂီၢ်မုၢ်သ့ၣ်တဖၣ်အအိၣ်န့ၣ် ပကထံၣ်ဘၣ်က့ၤဝဲဒၣ်တၢ်ကတိၤတနီၤလၢပှၤလၢပိာ်ကစၢ်ခရံာ်အခံသ့ၣ်တဖၣ်. ပမ့ၢ်ကွၢ်က့ၤလၢ ကစၢ်ခရံာ်မၤတၢ်သးခုကစီၣ်အတီၢ်ပူၤန့ၣ်န့ၣ် ပှၤလၢပိာ်အခံသ့ၣ်တဖၣ်အိၣ်ဝဲဒၣ် အါအါဂီၢ်ဂီၢ်လီၤ. ပမ့ၢ်ကွၢ်က့ၤလၢလံာ်မၤကူးအဆၢဒိၣ် 6 အဆၢဖိ 31 နာ်က့န့ၣ် ပကထံၣ်ဘၣ်က့ၤဝဲဒၣ် ပှၤဂီၢ်မုၢ်အါတလၢအဃိဒၣ်လဲာ်န့ၣ်န့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်ဒၣ်လဲာ် ကအီၣ်တၢ်အီတၢ်အဆၢကတီၢ်မးတချုးကဲၣ်ဆိးဘၣ်, တချုးဘၣ်မ့ၢ်နီၤ, လံာ်စီဆှံဒုးကွဲးဖျါဝဲဒၣ်ဒ်န့ၣ်. အဃိဒီး တနံၤညါအံၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီပူၤ ပှၤလၢပိာ်ကစၢ်ခရံာ်အခံအိၣ်ဝဲဒၣ်ဂီၢ်မုၢ်ဂီၢ်ပၤဒီဒူၣ်လီၤ. ဘၣ်ဆၣ်နာ်က့န့ၣ် ပှၤလၢပိာ်ကစၢ်ခရံာ်အခံအိၣ်ဝဲဒၣ်ဂီၢ်မုၢ်ဂီၢ်ပၤသ့ၣ်တဖၣ်အံၤန့ၣ်န့ၣ် လၢအတၢ်ပိာ်ကစၢ်ခရံာ်အခံန့ၣ်န့ၣ် လၢအဝဲသ့ၣ်အတၢ်ပာ်သးသ့ၣ်တဖၣ် တဒ်သိးလိာ်သးအဖီခိၣ်န့ၣ် ကစၢ်ခရံာ်ထံၣ်နုာ်ကွၢ်ဖျါဝဲဒၣ်အသိး တနံၤညါအံၤ ပကဆိကမိၣ်လီၤက့ၤပဝဲ လၢဘၣ်တၢ်ကိးပှၤလၢခရံာ်ဖိလံၤပျဲၢ်ဘီၣ် လၢပမ့ၢ်ပှၤလၢပိာ်ကစၢ်ခရံာ်အခံသ့ၣ်တဖၣ်အံၤ ပကက့ၤဆိကမိၣ်က့ၤဝဲဒၣ်တၢ်ဂ့ၢ်ဖိသ့ၣ်တဖၣ် ဖဲလၢလံာ်မးသဲ, sorry, လံာ်ယိၤဟၣ်အဆၢဒိၣ် 6 ဆၢဖိ 2 န့ၣ်န့ၣ် ပကထံၣ်ဝဲဒၣ် ဒီးပှၤဂီၢ်မုၢ်ဖးဒိၣ်ပိာ်ထီၣ်အခံ, အဂ့ၢ်ဒ်အံၤ, ထံၣ်တၢ်လီၤလးလၢအမၤဝဲ လၢပှၤအဆူးအဆါတဖၣ်အလိၤလီၤ. လံာ်ယိၤဟၣ်အဆၢဒိၣ် 6 ဆၢဖိ 2 ပကထံၣ်ဘၣ်က့ၤဝဲဒၣ် ပှၤလၢပိာ်ကစၢ်ခရံာ်အခံသ့ၣ်တဖၣ်ထံၣ်ဝဲဒၣ်တၢ်လီၤလး မုၢ်မဆါတနံၤညါအံၤ ပဝဲစ့ၢ်ကီးပကဘၣ်ဆိကမိၣ်က့ၤဝဲဒၣ် ပှၤလၢပိာ်ကစၢ်ခရံာ်အခံလၢစိၤဆၢကတီၢ်န့ၣ် ခီဖျိလၢအဲၣ်ဒိးထံၣ်တၢ်လီၤလး, နီၢ်နီၢ်တခီန့ၣ် တမ့ၢ်လၢ နာ်ဝဲ ဒီးသူၣ်စဲသးစဲဝဲ လၢအဲၣ်ဘၣ်ဝဲအဃိသတးဒီး ပိာ်ဝဲအခံဘၣ်. မ့ၢ်တခီန့ၣ် ခီဖျိလၢထံၣ်ဘၣ်ဝဲဒၣ် တၢ်လီၤလးသ့ၣ်တဖၣ်အဃိဒီး အဝဲသ့ၣ်ပိာ်ဝဲဒၣ်ကစၢ်ခရံာ်အခံ လၢခီဖျိလၢထံၣ်ဘၣ်ဝဲဒၣ်ကစၢ်ခရံာ်မၤတၢ်လီၤလးသ့ၣ်တဖၣ်လၢပှၤဂီၢ်မုၢ်အကျါအဃိန့ၣ်လီၤ. ဘၣ်ဘျီတခီၣ်န့ၣ်န့ၣ် ပဝဲ ခီဖျိလၢ ပထံၣ်ဘၣ်တၢ်လီၤလးအဃိသတးဒီးန့ၣ်မး ပနာ်ဝဲဒၣ် ကစၢ်ခရံာ်သးလီဝဲဒၣ်လၢ ပဝဲကိးဒံနီၢ်ဂၤဒဲး ပကစူၢ်က့ၤနာ်က့ၤအီၤလၢအမ့ၢ်အတီမးဒီး ကမၤလီၤလးန့ၢ်ပှၤလၢပဝဲလၢပတၢ်လိၣ်သ့ၣ်တဖၣ်, တၢ်စူၢ်တၢ်နာ်အလီၢ်ခံမးကပိာ်ထွဲထီၣ်သးအခံလၢ ပကထံၣ်ဘၣ်တၢ်လီၤလးလၢအဝဲကတဲာ်ကတီၤန့ၢ်ပှၤ. ဘၣ်ဘျီခီၣ်ပဝဲသ့ၣ်တဖၣ်န့ၣ်န့ၣ် ပသးလီဒၣ်လၢပအဲၣ်ဒိးထံၣ်ဝဲဒၣ်ကစၢ်ယွၤကမၤလီၤလးန့ၢ်ပှၤတၢ်မးဒီး ပကနာ်အါထီၣ် ပတၢ်နာ်အဂ့ၢ်ကဆူၣ်ထီၣ်. နီၢ်နီၢ်တခီန့ၣ် ကစၢ်ခရံာ်အနီၢ်ကစၢ်ဒၣ်သးလီဝဲဒၣ်လၢပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီး တၢ်နာ်အီၤလၢညါ, ပကဘၣ်ဟဲဒၣ်လၢတၢ်နာ်လီၤ. တမ့ၢ်လၢပထံၣ်တၢ်လီၤလးအဃိပနာ်ဘၣ်. မ့ၢ်တခီလၢပထံၣ်အီၤ ပနာ်အီၤအဃိသတးန့ၣ် ပကထံၣ်ဘၣ်တၢ်လီၤလးလၢအဝဲမၤန့ၢ်ပှၤန့ၣ်လီၤ. ဒီးခံမံၤတမံၤဧါန့ၣ်န့ၣ် မ့ၢ်ဝဲဒၣ်လၢ တၢ်ဆူးတၢ်ဆါလၢကစၢ်ခရံာ်မၤဘျါဝဲဒၣ်အဃိ, ကစၢ်ခရံာ် ပကထံၣ်ဘၣ်က့ၤဝဲဒၣ်ဖဲလၢ အဆၢဖိ 2 န့ၣ်လီၤ. လၢပှၤအဆူးအဆါတဖၣ်အလိၤလီၤ. တၢ်လီၤလးတဖၣ်လၢပှၤဆူးဆါတဖၣ်အလိၤ ပထံၣ်ဘၣ်က့ၤဝဲဒၣ်ကစၢ်ခရံာ်မၤတၢ်သးခုကစီၣ်, အဝဲမၤဘျါက့ၤဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် ခီဖျိလၢအဝဲသ့ၣ်အိၣ်ဒီးအတၢ်ဆူးတၢ်ဆါသ့ၣ်တဖၣ်အဃိသတးဒီးန့ၣ်န့ၣ် ကစၢ်ခရံာ်ဆိၣ်ဂ့ၤဒီးကစၢ်ခရံာ်မၤဘျါန့ၢ်အီၤ ပထံၣ်ဘၣ်က့ၤဝဲဒၣ်လီၤ. လၢပှၤမၤဘျါန့ၢ်အီၤအကျါဒၣ်ကယဲၢ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ပှၤဘၣ်တၢ်ဆါအဲၣ်ဆံဆဲၣ်ဂၤအကျါ အဝဲန့ၣ်မ့ၢ်ဝဲဒၣ်ကစၢ်ခရံာ်ပာ်ဖျါန့ၢ်ပှၤတၢ်လီၤ. ဘၣ်တၢ်မၤဘျါအီၤကိးဒံနီၢ်ဂၤဒဲးလီၤ. ပှၤအဂၤ 10 အံၤန့ၣ် သ့ၣ်ညါလီၤအသးလၢကဆှီထီၣ်လီၤ. ဘၣ်ဆၣ်နာ်က့န့ၣ် ပှၤဟဲက့ၤလၢကစၢ်ခရံာ်အအိၣ် ဟဲက့ၤစံးထီၣ်ပတြၢၤက့ၤကစၢ်ခရံာ်န့ၣ်န့ၣ် ထဲတဂၤဧိၤလီၤ. အဝဲန့ၣ်အဲၣ်ဒိးပာ်ဖျါတၢ်မနုၤလဲၣ်, ပှၤသ့ၣ်တဖၣ်ဟဲန့ၣ်န့ၣ် အိၣ်ဒၣ်လၢအဲၣ်ဒိးဘျါလီၤ. ဘၣ်ဆၣ်နာ်က့န့ၣ် လၢတၢ်စံးဘျုးဆၢက့ၤကစၢ်ခရံာ်တအိၣ်ဘၣ်. ပဝဲသ့ၣ်တဖၣ်ဒုးန့ၣ်န့ၣ် တနံၤညါအံၤ ပဃ့ဒၣ်ကစၢ်ခရံာ်လၢ ကမၤဘျါက့ၤပှၤလၢပတၢ်ဆူးတၢ်ဆါ လၢပနီၢ်ခိ, ဘၣ်ဆၣ်သနာ်က့န့ၣ်န့ၣ် လၢသူၣ်လၢသး ပတၢ်ဆူးတၢ်ဆါသ့ၣ်တဖၣ်န့ၣ်န့ၣ် ပတပာ်သူၣ်ပာ်သးဘၣ်. အဃိဒီး ပမ့ၢ်အိၣ်ဆူၣ်ဒၣ်ကယဲၢ်န့ၣ်န့ၣ် ပတၢ်အိၣ်မူအံၤန့ၣ်န့ၣ် ကအိၣ်ဆူၣ်ဒၣ်လၢကစၢ်ယွၤပာ်မူပှၤအပတီၢ်လီၤ. အဆၢကတီၢ်မ့ၢ်ဘၣ်န့ၣ်န့ၣ် ပကဘၣ်သံလီၤ. တုၤသံဝံၤအလီၢ်ခံန့ၣ်န့ၣ် တၢ်လၢအရ့ဒိၣ်ကတၢၢ်န့ၣ်န့ၣ် မ့ၢ်ဒၣ်လၢသူၣ်လၢသးလၢကစၢ်ယွၤဟ့ၣ်ပှၤန့ၣ်လီၤ. အဃိန့ၣ်ဒီး တနံၤညါအံၤပဝဲသ့ၣ်တဖၣ် လၢပနာ်ကစၢ်ဒီးပပိာ်ခံန့ၣ်န့ၣ် တမ့ၢ်ထဲလၢ ပကထံၣ်တၢ်လီၤလးအဃိ, တမ့ၢ်ထဲလၢအမၤဘျါပှၤအဃိတဂ့ၤ. မ့မ့ၢ်တခီ ကမ့ၢ်ဝဲဒၣ်လၢ တၢ်ပိာ်ဝဲဒၣ်လၢတၢ်မ့ၢ်တၢ်တီဒီးတၢ်သူၣ်တီသးလိၤလၢအဖီခိၣ်န့ၣ်လီၤ. ဒီးတၢ်ဂ့ၢ်သၢမံၤတမံၤန့ၣ်န့ၣ် ခီဖျိဒၣ်လၢ တၢ်အီၣ်တၢ်အီအဃိလီၤ. တနံၤညါအံၤလၢတၢ်အီၣ်တၢ်အီအဂီၢ် ပကတဲဒ်လဲၣ်, ပသူၣ်ဝံၣ်သးဆံးမးဒီး ပမ့ၢ်ဘၣ်ကီဘၣ်ခဲမးဒီး ပသ့ၣ်နီၣ်ထီၣ်ကစၢ် လၢပဃ့အီၤ လၢကမၤစၢၤပှၤ, ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ကစၢ်ယွၤအနီၢ်ကစၢ်ဒၣ်ဝဲ တသးလီဝဲဒၣ်လၢပလိၣ်ဘၣ်မးဘၣ်. လံာ် ပကထံၣ်ဘၣ်စ့ၢ်ကီးဖဲလၢ လံာ်ယိၤဟၣ်အဆၢဒိၣ် 6 အဆၢဖိ 26, 27 နာ်က့န့ၣ်န့ၣ်, ဒီးယ့ၣ်ၡူးစံးဆၢအီၤ ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီလိၤလိၤ, သုထံၣ်တၢ်ပနီၣ်လီၤလးဒီးသုဟဲဃုယၤတမ့ၢ်ဘၣ်, မ့ၢ်လၢသုအီၣ်ဘၣ်ကိၣ်ဒီးဘျဲအီၣ်အဃိလီၤ. တၢ်အီၣ်လၢဟးဂီၤဒၣ်တၢ်အဂီၢ်န့ၣ် သုတမၤတဂ့ၤ. မ့မ့ၢ်တၢ်အီၣ်လၢအအိၣ်ဝဲဆိးဝဲလၢတၢ်မူလီၤထူလီၤယိာ်လၢပှၤကညီအဖိခွါ ကဟ့ၣ်လီၤသုန့ၣ် မၤတက့ၢ်. အဂ့ၢ်ဒ်အံၤ, အဝဲဒၣ်န့ၣ် ပၢ်ယွၤတဂၤစဲပနီၣ်ဃာ်ဝဲလီၤ. ကစၢ်ယ့ၣ်ၡူးခရံာ်အဝဲ တသးလီဝဲဒၣ်လၢ တၢ်တစိၢ်တလီၢ်အဂီၢ်ဘၣ်. လံာ်စီဆှံတဆၢအံၤဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်မၤဂၢၢ်မၤကျၢၤဝဲဒၣ်လၢ ပသးသမူလၢခံ လၢပိာ်မုၣ်လၢဟီၣ်ခိၣ်ဝံၤအလီၢ်ခံ, လၢခံ နောက်ဆက်တွဲ လၢကပိာ်လိာ်သးခံလၢသူၣ်လၢသးတခီအံၤန့ၣ်န့ၣ် ကစၢ်ခရံာ် မ့ၢ်ပမၤဂၢၢ်မၤကျၢၤဝဲဒၣ်စ့ၢ်ကီးန့ၣ်လီၤ. အဃိဒီး တမ့ၢ်ထဲလၢ ပကအီၣ်ဘၣ်တၢ်အဂီၢ်မး, လၢပလိၣ်ဘၣ်တၢ်အဂီၢ်မး, ဘၣ်ဘျီခီန့ၣ်န့ၣ်လၢပတၢ်အိၣ်မူပူၤ, ပဝဲကိးဒံနီၢ်ဂၤဒဲးန့ၣ် တၢ်အီၣ်တၢ်အီန့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. တၢ်လၢပအိၣ်မူလၢဟီၣ်ခိၣ်ချၢအံၤန့ၣ်န့ၣ် ဘၣ်ဘျီခီန့ၣ်န့ၣ် လၢတၢ်သူၣ်ဝံၣ်သးဆံး လၢတၢ်အီၣ်တၢ်အီတကူတလၢပူၤန့ၣ်န့ၣ် ပသူၣ်ပူၤပသးဆူကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် တုၤလၢပဘီၣ်ထီၣ်ညီထီၣ်န့ၣ်န့ၣ် ပယံာ်ဒီးအီၤ, ဘၣ်ဆၣ်သနာ်က့ ကစၢ်ယွၤအဝဲနီၢ်ကစၢ်ဒၣ်ဝဲန့ၣ်န့ၣ် တမ့ၢ်လၢသးလီဝဲဒၣ်ထဲလၢပလိၣ်ဘၣ်အီၤအခါဒီး ပဘၣ်ကီဘၣ်ခဲအခါမးဘၣ်. ပကဘၣ်မ့ၢ်ဝဲဒၣ်ပှၤလၢပိာ်အခံလၢ တၢ်မ့ၢ်တၢ်တီလၢတၢ်လီၤတံၢ်လီၤဆဲး, တမ့ၢ်ထဲလၢလီၤဒိမးဘၣ်, တမ့ၢ်ထဲလၢ ဆူၣ်ဆါမးဘၣ်, တမ့ၢ်ထဲလၢ အဲၣ်ဒိးထံၣ်ကစၢ်ယွၤအတၢ်မၤလီၤလးလၢပဂီၢ်အဃိဘၣ်. မ့မ့ၢ်တခီလၢတၢ်ကိးကလုာ်ဒဲးအဖီခိၣ်န့ၣ် ပကဘၣ်ပိာ်အခံလၢတၢ်တီတၢ်လိၤစ့ၢ်ကီးလီၤ. ပကထံၣ်ဘၣ်က့ၤတၢ်ဂ့ၢ်လွံၢ်ဘီတဘီဒုန့ၣ်န့ၣ် မ့ၢ်ဝဲဒၣ် တၢ်ပာ်ဒ့ၣ်ပာ်ကမၣ် တနီၤနီၤပိာ်ကစၢ်ခရံာ်အခံ တမ့ၢ်လၢ အဲၣ်ဒိးပိာ်ဝဲအဃိဘၣ်. မ့ၢ်တခီန့ၣ် ဃုကွၢ်ထံဝဲဒၣ်လၢတၢ်လီၤဖျဲၣ်လီၤဟိသ့ၣ်တဖၣ်အဖီခိၣ်, ကစၢ်ခရံာ်ဒုးမၤတၢ်လၢတၢ်ပှဲၤခဲလၢာ်လီၤ. ဘၣ်ဆၣ်သနာ်က့န့ၣ် ပှၤကညီန့ၣ်န့ၣ် ဟးလၢကွၢ်တၢ်လၢတၢ်အလီၤဖျဲၣ်လီၤဟိလီၤ. အဃိဒီး လၢတၢ်မ့ၢ်တၢ်တီဒၣ်လဲာ် ဒုးကဲထီၣ်က့ၤဝဲတၢ်လီၤဖျဲၣ်လီၤဟိအဃိသတးဒီး ကစၢ်ခရံာ်ဘၣ်တၢ်ဒုၣ်ဒွဲၣ်ဝဲဒၣ်, အဝဲသ့ၣ်ဒုၣ်ဒွဲၣ်ဝဲဒၣ်ကစၢ်ခရံာ်. အဃိန့ၣ်ဒီး မုၢ်မဆါတနံၤညါလၢပတၢ်အိၣ်မူပူၤဒၣ်ကယဲၢ်န့ၣ်န့ၣ် တဘျီတဘျီလၢပတၢ်အိၣ်မူအဃိ မ့ၢ်ဘၣ်တၢ်ဒုၣ်ဒွဲၣ်က့ၤခရံာ်ဧါ. မ့မ့ၢ်တခီလၢပတၢ်အိၣ်မူသကဲးပဝး လၢပပိာ်ကစၢ်ခရံာ်အခံ ပယီၤအခီၣ်လီၢ် တဘၣ်လီၢ်ဘၣ်စးသ့ၣ်တဖၣ်အဃိသတးဒီးန့ၣ်န့ၣ် မ့ၢ်ခရံာ်ဘၣ်တၢ်ဒုၣ်ဒွဲၣ်ဧါန့ၣ်န့ၣ် အဝဲန့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးလီၤ. တၢ်ဂ့ၢ်ယဲၢ်ဘီတဘီ အဝဲအံၤန့ၣ်န့ၣ် မ့ၢ်ဒၣ်လၢတၢ်ပိာ်ကစၢ်ခရံာ်အခံခီဖျိလၢ ကျိၣ်စ့အဃိလီၤ. အဝဲန့ၣ်ဒုးပသ့ၣ်ညါဘၣ်လီၤ. မ့ၢ်ဝဲဒၣ်စီၤယူဒၤအံၣ်စကၤရံၤအိၣ် ပကထံၣ်ဘၣ်က့ၤဝဲဒၣ်ဖဲလၢလံာ်မးသဲအဆၢဒိၣ် 26 အဆၢဖိ 14, 16 န့ၣ်န့ၣ် အဝဲပထံၣ်ဘၣ်က့ၤဝဲဒၣ်လၢ စီၤယူဒၤအံၣ်စကၤရံၤအိၣ် အဝဲနီၢ်ကစၢ်ဒၣ်ဝဲ လဲၤဝဲဒၣ်လၢပှၤလုၢ်တၢ်ဒိၣ်သ့ၣ်တဖၣ်အအိၣ်ဒီး ကဟ့ၣ်လီၤဝဲဒၣ်ကစၢ်ခရံာ်ဆူပှၤသ့ၣ်တဖၣ်အစုပူၤန့ၣ်န့ၣ် အဝဲဘၣ်တၢ်ဟ့ၣ်လီၤလၢစ့ အဘ့ၣ် 30 အံၤ အပထံၣ်ဘၣ်က့ၤဝဲဒၣ် တၢ်ပိာ်ကစၢ်ခရံာ်အခံ ခီဖျိလၢကျိၣ်စ့အဃိလီၤ. မုၢ်မဆါတနံၤညါအံၤ ပထံၣ်ဘၣ်လီၤ တၢ်အိၣ်အါမး လၢပှၤပိာ်ကစၢ်ခရံာ်အခံ လၢကျိၣ်စ့အဃိဒၣ်လဲာ်န့ၣ်န့ၣ် တနီၤနီၤ တၢ်အိၣ်ဖှိၣ်ကဲထီၣ်က့ၤဝဲဒၣ်တၢ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲဒၣ် ကျိၣ်စ့အဃိ ဘၣ်မနုၤအဃိသတးလဲၣ်န့ၣ်န့ၣ် ယက့ၤဝဲဒၣ်လၢ ယတၢ်အိၣ်ဖှိၣ် ဖဲလၢတၢ်ယီၢ်ခါအံၤ တၢ်မၤတမုာ်ယသးဖးဒိၣ်လၢအမ့ၢ်ဝဲဒၣ် ပဟဲက့ၤဒိၣ်ထီၣ်ဘၣ်လၢဖိၣ်ဃဲကၠိဒ်သိးသိးလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲက့ၤတုၤလၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ကဲလီၤက့ၤဝဲဒၣ်ခံဖု, တၢ်အိၣ်ဖှိၣ်ကဲလီၤက့ၤဝဲဒၣ်ခံဖု ခီဖျိလၢအဝဲသ့ၣ်အိၣ်ဒီးကရူၢ်ကရၢသ့ၣ်တဖၣ်ဒီးကိးဝဲနုာ်ဝဲဒၣ်လၢ ဒူသဝီပူၤ, ဒီးဘူၣ်သကိးဘါသကိးတၢ်လၢအဟံၣ်, ပှၤလၢဟဲသ့ၣ်တဖၣ်န့ၣ် ပှၤဆီၣ်ထွဲမၤစၢၤအီၤ, ဒီး ဘၣ်နာ်က့န့ၣ် ပှၤလၢတဲဒၣ်ဒုးတမ့ၢ်လၢယတၢ်အိၣ်ဖှိၣ်ပူၤဘၣ်. ယနၢ်ဟူဝဲဒၣ်ပှၤတနီၤနီၤတဲဝဲဒၣ် ကိးလီၤယၤအသး, ပမ့ၢ်လဲၤဘါယွၤန့ၣ် ပှၤဟ့ၣ်ဝဲစ့တဂၤတကလးညါ ဘၣ်သ့ၣ်သ့ၣ်န့ၣ် ပကမၤန့ၢ်ဘၣ်နွါညၣ်ပှ့ၤ တပီၢ်ဖိဧါခံပီၢ်ဖိဧါ, တၢ်သ့ၣ်တဖၣ်အံၤန့ၣ်န့ၣ် တမ့ၢ်လၢ ပတဲလၢပထးခိၣ်ဘၣ်, ပထံၣ်ဘၣ်လၢပမဲာ်, ဒီးအဝဲသ့ၣ်တနီၤနီၤတၢ်အိၣ်ဖှိၣ်ဖိလၢ ပသ့ၣ်ညါသ့ၣ်တဖၣ် ပတဲဝဲဒၣ်, ပသံကွၢ်ဝဲဒၣ်, အဝဲသ့ၣ်တဲဝဲဒၣ် တၢ်အိၣ်ဖှိၣ်န့ၣ်အိၣ်ဒီးတၢ်မၤဘူၣ်မၤတီၢ်အါမးလီၤ. အဝဲသ့ၣ်တဃ့ဝဲတၢ်မၤဘူၣ်ဘၣ် ဟ့ၣ်ပှၤ အဃိဒီး မုၢ်မဆါတနံၤညါအံၤ ပကဘၣ်သ့ၣ်ညါက့ၤဝဲဒၣ်, အဃိသတး ယက့ၤ ဖဲလၢတၢ်စံၣ်တဲၤတဲလီၤပူၤလၢ ပှၤဟ့ၣ်ယၤတၢ်ဆၢကတီၢ်ဖဲလၢမုၢ်ဆါတၢ်ဘါဆၢကတီၢ် ပတဲဝဲဒၣ်လၢ တၢ်အိၣ်ဖှိၣ်ဟဲက့ၤသူၣ်လီၤအသးလၢ မိၢ်ပၢ်ဖံဖုလၢပျၢၤသ့ၣ်တဖၣ် ဘၣ်အိၣ်ဒီးတၢ်မဲာ်ထံမဲာ်နိ, ဘၣ်အိၣ်ဒီးတၢ်ဟ့ၣ်လီၤအသးအံၤ လၢပတဂၤအဃိ ပမ့ၢ်လီၤမၢ်ဘၣ်ဖုး, ပမ့ၢ်မၤလီၤဖးဘၣ်ဖုးအံၤန့ၣ်န့ၣ် မုၢ်နံၤခံကတၢၢ်တၢ်သွံၣ်အံၤတပူၤပှၤဘၣ်. အဃိသတးပတဲသ့ဒၣ်ထဲန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်အံၤနာ်က့န့ၣ် မ့ၢ်ဒၣ်ပှၤလၢအဖီၣ်လံာ်စီဆှံလီၤ. အဃိဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်သူၣ်ပာ်သးလၢပတၢ်အိၣ်မူပူၤ ပသုတမ့ၢ်ပှၤသ့ၣ်တဖၣ်လၢအပိာ် ကျိၣ်စ့အခံဒီး မၤလီၤဖးဘၣ်ဖုးခရံာ်တဂ့ၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ပှၤတနီၤနီၤဒုန့ၣ်န့ၣ် ပိာ်ဝဲဒၣ်လၢတၢ်မ့ၢ်တၢ်တီ, ဘၣ်မနုၤအဃိသတးလဲၣ်, ကစၢ်ခရံာ်တဲတၢ်ကတိၤသ့ၣ်တဖၣ်ဝံၤအလီၢ်ခံန့ၣ်န့ၣ် ပှၤဂီၢ်မုၢ်လၢသ့ၣ်ညါလီၤအသးသ့ၣ်တဖၣ်ဟးလီၤလဲၤစီအံၤ ဟးလီၤလဲၤစီအလီၢ်ခံန့ၣ်န့ၣ် ကစၢ်ခရံာ်သံကွၢ်ဝဲဒၣ်အပျဲၢ်အဘီၣ် 12 ဂၤ လၢသးဃုထၢတံၢ်ဃာ်ပှၤသ့ၣ်တဖၣ်အံၤန့ၣ်န့ၣ် သုမ့ၢ်ပာ်ထီၣ်သးဒီး သုမ့ၢ်ဟးဒီးသ့လီၤ, ပမ့ၢ်တဲလၢပကျိာ်ပကျါန့ၣ်, ဘၣ်ဆၣ်သနာ်က့န့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်တီဒီးအီၤ, ဒီးပကထံၣ်ဘၣ်က့ၤဝဲဒၣ်ဖဲလၢလံာ်ယိၤဟၣ်အဆၢဒိၣ် 6 အဆၢဖိ 66, 67 န့ၣ်န့ၣ် အဝဲတဲဝဲဒၣ်ဒ်လဲၣ်, လၢန့ၣ်လံၤလံၤဒီးအပျဲၢ်အဘီၣ်အါဂၤတပိာ်လိာ်ဘၣ်အခံဘၣ်, ဒီးက့ၤကဒါက့ၤဆူအလီၢ်ခံတကူၣ်သ့ၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤ 12 ဂၤ, သုက့ၤကဒါက့ၤစ့ၢ်ကီးဧါ. ဖဲန့ၣ်န့ၣ် ဖဲလၢ 68 န့ၣ် ပကထံၣ်ဘၣ်က့ၤ စီၤၡံမိၣ်ပ့းတရူးစံးဆၢအီၤ, ကစၢ်ဧၢ, ပကလဲၤဆူမတၤတဂၤအအိၣ်လဲၣ်. တၢ်မူအထူအယိာ်အတၢ်ကတိၤန့ၣ် အိၣ်ဒီးနၤလီၤ. အဝဲအံၤပထံၣ်ဘၣ်က့ၤဝဲဒၣ် ပှၤလၢပိာ်ကစၢ်ခရံာ်အခံလၢတၢ်မ့ၢ်တၢ်တီလၢသူၣ်တီသးလိၤသ့ၣ်တဖၣ်အံၤန့ၣ် တၢ်မ့ၢ်တၢ်တီန့ၣ်န့ၣ် အိၣ်ဒၣ်လၢကစၢ်ခရံာ်အတၢ်ခိၣ်ပူၤလီၤ. မ့တမ့ၢ်ဘၣ်လၢကစၢ်ခရံာ်အဃိဘၣ်ဒီးန့ၣ်န့ၣ် ပဝဲသ့ၣ်တဖၣ်လၢပပိာ်အခံသ့ၣ်တဖၣ်န့ၣ်န့ၣ် မ့ၢ်ဒၣ်တၢ်ကလီကလီလီၤ. အခဲအံၤမ့ၢ်ဒၣ်လၢကစၢ်ခရံာ်အဃိသတးဒီး ပပိာ်အခံ ဒီးပကမ့ၢ်ပှၤသ့ၣ်တဖၣ်လၢမၤလီၤတံၢ်က့ၤ ပတၢ်အိၣ်မူစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်မိၢ်ပှၢ်ခံဘီတဘီအံၤန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အကြၢးကြၢးကီၢ်ဒီး ပှၤပိာ်ကစၢ်ခရံာ်အခံ ဒီးအပာ်ဖျါထီၣ်က့ၤဝဲဒၣ် ခရံာ်ဖိလံၤပျဲၢ်ဘီၣ်အတၢ်မ့ၢ်တၢ်ခီၣ်ခါယဲၢ်ခါအံၤန့ၣ် တၢ်ဂ့ၢ်တၢတဘီန့ၣ် မ့ၢ်တၢ်မနုၤလဲၣ်န့ၣ်န့ၣ် မ့ၢ်ဝဲဒၣ်တၢ်ထုကဖၣ်လီၤ. တနံၤညါအံၤ ပဝဲပှၤလၢစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးန့ၣ် ပတၢ်သးထီၣ်သးလီၤမ့ၢ်ဒၣ်တၢ်ထုကဖၣ်လီၤ. မုၢ်မဆါတနံၤညါ ပအိၣ်မူလၢဟီၣ်ခိၣ်ချၢ ပမ့ၢ်တန့ၢ်ဘၣ် oxygen 3 မံးနံးန့ၣ်န့ၣ် ပသံလီၤ. တနံၤညါအံၤ ပမ့ၢ်တဃ့ဘါထုကဖၣ်ဒၣ်လၢကစၢ်ယွၤအအိၣ်န့ၣ် ပမ့ၢ်ဒၣ်ပှၤလၢအသံလၢနီၢ်သးလီၤ. လံာ် 1 သ့းစၤလနံ အဆၢဒိၣ် 5 အဆၢဖိ 17 တဲဝဲဒၣ်, ဘါထုကဖၣ်တၢ်တထံၣ်ဃီတက့ၢ်. တနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢအဘါထုကဖၣ်တၢ်တထံၣ်ဃီ, တမ့ၢ်လၢပဘၣ်ကီဘၣ်ခဲမးလၢပကက့ၤဃ့ၢ်ဝဲနုာ်လၢ တၢ်သဒၢလီၢ်လၢပကဘၣ်တီၤလီၤကဒံကလိာ်လၢပကဘၣ်ဘါထုကဖၣ်ဘၣ်. တမ့ၢ်လၢပသးခုအဃိသတးဒီး ပဘၣ်ဘျုးဘၣ်ဖှိၣ်မးဒီး ပကလဲၤဆူ ပတၢ်ဘူၣ်တၢ်ဘါအလီၢ်ဘၣ်. မ့မ့ၢ်တခီလၢကိးဆၢကတီၢ်ဒဲး ပကဘၣ်မ့ၢ်ပှၤသ့ၣ်တဖၣ်လၢ အကတိၤတၢ်ဒီးကစၢ်ယွၤ ဘါထုကဖၣ်တၢ်လၢကစၢ်ယွၤန့ၣ်လီၤ. တၢ်ဂ့ၢ်ခံမံၤတမံၤဒ်န့ၣ်န့ၣ် လၢခီၣ်ကါခံခါတခါန့ၣ် မ့ၢ်ဝဲဒၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဖးကစၢ်ယွၤအကလုၢ်ကထါလီၤ. တနံၤညါအံၤဒ်ပကတဲဒၣ်ကစၢ်ယွၤလီၤ. ပကတဲထဲပထးခိၣ်လီၤ. ဘၣ်နာ်က့ကစၢ်ယွၤကက့ၤကတိၤတၢ်ဒီးပှၤန့ၣ် ပတကနၣ်ဘၣ်. တနံၤညါတၢ်လၢပသးလီသ့ၣ်တဖၣ်အံၤ တၢ်လၢအစၢသ့ၣ်တဖၣ်အံၤန့ၣ်န့ၣ် ကစၢ်ယွၤဟ့ၣ်က့ၤပှၤဒၣ်လၢလံာ်စီဆှံပူၤလီၤ. အဃိဒီး ဒ်ပတၢ်သးထီၣ်သးလီတခါအံၤအသိးဒီးန့ၣ် လၢပနီၢ်သး ပကဒိၣ်ထီၣ်အဂီၢ် တၢ်သးန့ၣ်န့ၣ်တဝံၤဘၣ် အိၣ်စ့ၢ်ကီးဒီးလၢ ပဝဲသ့ၣ်တဖၣ်တၢ်အီၣ်တၢ်အီဒ်အံၤ. လၢပကအီလၢသူၣ်လၢသးကဒိၣ်တုာ်ခိၣ်ပှဲၤအဂီၢ်အံၤန့ၣ်န့ၣ် ကစၢ်ယွၤအကလုၢ်ကထါ မ့ၢ်တၢ်လၢအရ့ဒိၣ်လၢပဂီၢ်စ့ၢ်ကီးလီၤ. ပကထံၣ်ဘၣ် ဖဲလၢလံာ်ထါစံးထီၣ်ပတြၢၤ အယုၢ် 1 အဆၢဖိ 2 ဒၣ်လဲာ်န့ၣ်, ထါစံးထီၣ်ပတြၢၤအယုၢ် 1 အဆၢဖိ 2 န့ၣ်ထံၣ်ဝဲဒၣ်, ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲမိၢ်ဆါဆဲးလၢမုၢ်နၤလီၤ. ကစၢ်ယွၤအကလုၢ်ကထါ တနံၤညါအံၤ တမ့ၢ်ထဲလၢပတၢ်ဃ့ထုကဖၣ်လၢကစၢ်ယွၤ, တမ့ၢ်ထဲလၢပတၢ်တဲတခီတၢၢ်ဘၣ်. ပကဘၣ်က့ၤဒိကနၣ်စ့ၢ်ကီးလၢကစၢ်ယွၤအတၢ်ကတိၤလၢအတၢ်သိၣ်လိနဲၣ်ယုၤပှၤ လၢပတၢ်အိၣ်မူပခီၣ်ကါသ့ၣ်တဖၣ်အဖီခိၣ်စ့ၢ်ကီးလီၤ. တၢ်ဂ့ၢ်သၢဘီတဘီဒုန့ၣ်န့ၣ် ပခီၣ်ကါသၢခါတခါန့ၣ်န့ၣ် မ့ၢ်ဝဲဒၣ်တၢ်စိာ်တၢ်သးခုကစီၣ်လီၤ. ပအိၣ်ဒီးတၢ်သါလံ, ပအိၣ်ဒီးတၢ်အီၣ်တၢ်အီလံ. ပကအိၣ်ဆူၣ်အိၣ်ချ့အဂီၢ်န့ၣ် တနံၤညါပှၤတနီၤနီၤန့ၣ် ပထံၣ်ဘၣ်က့ၤအီၤလၢကအိၣ်ဆူၣ်အိၣ်ချ့ ပမၤဝဲဒၣ် exercise, လေ့ကျင့်ခန်း အဂ့ၤကတၢၢ်လီၤ. တနံၤညါအံၤ ပမၤတၢ်သးခုကစီၣ် မ့ၢ်ဝဲဒၣ် ပမၤဆူၣ်ထီၣ်က့ၤဝဲဒၣ် ပနီၢ်သး လၢကအိၣ်ဒီးတၢ်ဂံၢ်ဆူၣ်ဘါဆူၣ် မ့ၢ်ဒၣ် exercise တခါလၢပနီၢ်သးကဒိၣ်တုာ်ခိၣ်ပှဲၤအဂီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤဝဲဒၣ် စီၤပီလူးအတၢ်ကတိၤလၢတဲဝဲဒၣ်, ပကထံၣ်ဘၣ်က့ၤဝဲဒၣ်လၢ 2 တံၤမသ့း အဆၢဒိၣ် 4 အဆၢဖိ 2 န့ၣ်န့ၣ် ကြၢးစၢးကဲထီၣ်လၢ ကြၢးစၢးလၢတၢ်အကတီၢ်ဘၣ် လၢအကတီၢ်တဘၣ်ဘၣ်တက့ၢ်. မၤဖျါပှၤအတၢ်ကမၣ်, သိၣ်ဃီၣ်တၢ်, သဆၣ်ထီၣ်အခံလၢတၢ်ဝံသးစူၤခဲလၢာ်, ဒီးသိၣ်တၢ်သီတၢ်တက့ၢ်. အဝဲန့ၣ်န့ၣ် စီၤပီလူးအတၢ်ဟ့ၣ်သဆၣ်ထီၣ်ဝဲဒၣ်စီၤတံၤမသ့းအခံစ့ၢ်ကီးန့ၣ်လီၤ. တနံၤညါအံၤလၢတၢ်သးခုကစီၣ်ပူၤဒၣ်လဲာ် တနံၤညါ ပဝဲကိးဒ်နီၢ်ဂၤဒဲးလၢပလီၢ်ပကျဲပသနၢၣ်ဒၣ်ဝဲ ပမူပဒါအိၣ်ဝဲဒၣ်လီၤ. တနံၤညါအံၤ ဘၣ်ကွၢ်ဝဲဒၣ်လၢ သရၣ်လၢထီၣ်လၢစ့ၣ်ဖီခိၣ်ဒီး သးအါကၢ်တဂ့ၤ. ဘၣ်မနုၤအဃိသတးလဲၣ်, ကစၢ်ယွၤဟ့ၣ်ပှၤတၢ်လၢ်လၢတဂၤဒီးတဂၤအလီၢ်န့ၣ်န့ၣ် တဒ်သိးဘၣ်. ဘၣ်ဆၣ်နာ်က့န့ၣ် သုပတမ့ၢ်ပှၤသ့ၣ်တဖၣ်လၢအကဲထီၣ်ပှၤတတၢ်လၢ်လၢအခုၣ်လီၤဘၢတၢ်လၢ်တဂ့ၤ. မ့ၢ်တခီ ပကမၤအါထီၣ်ဒ်တတၢ်လၢ်ဖိအသိး, ဒီးမုၢ်တနံၤ ပကက့ၤဆၢထၢၣ်ဘၣ်လၢကစၢ်ယွၤအမဲာ်ညါဒီး ပကဒိးန့ၢ်ဘၣ်က့ၤ တၢ်သးခုတၢ်သးမုာ်အဂီၢ်န့ၣ် ပဝဲသ့ၣ်တဖၣ် ပကဘၣ်ကြၢးဆၢဒ်တၢ်လၢအိၣ်ဒီးပှၤအသိးန့ၣ်လီၤ. ဒီးတၢ်ဂ့ၢ်လွံၢ်ဘီတဘီလၢခီၣ်ကါလွံၢ်ခါတခါန့ၣ်န့ၣ် ပကဘၣ်အဲၣ်လိာ်ကွံလိာ်သကိးပသး ပကဲထီၣ်ခရံာ်ဖိ ပတဲဝဲဒၣ်ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. ဘၣ်ဆၣ်သနာ်က့န့ၣ် လၢပသးပူၤတၢ်အဲၣ်တၢ်ကွံမ့ၢ်တအိၣ်န့ၣ် မ့ၢ်ဒၣ်တၢ်ကလီကလီစ့ၢ်ကီးလီၤ. အဃိဒီးပကထံၣ်ဘၣ်က့ၤဝဲဒၣ်ဖဲလၢ လံာ် 1 ယိၤဟၣ် အဆၢဒိၣ် 3 အဆၢဖိ 23 န့ၣ်တဲဝဲဒၣ်, ဒီးအတၢ်မၤလိာ်မ့ၢ်အအံၤ, ဒ်သိးပစူၢ်က့ၤနာ်က့ၤအဖိခွါယ့ၣ်ၡူးခရံာ်အမံၤ, ဒီးအဲၣ်လိာ်ကွံလိာ်ပသးဒ်အဟ့ၣ်ပတၢ်မၤလိာ်အသိးန့ၣ်လီၤ. အဝဲအံၤမ့ၢ်တၢ်လၢအရ့ဒိၣ်လၢပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. ပှၤအိၣ်လၢပဃၢၤ, ပှၤအိၣ်လၢပသိးပကျါ, ပှၤလၢဘၣ်ထွဲဒီးပှၤကိးဒ်နီၢ်ဂၤဒဲး, ပကဘၣ်ပာ်ဖျါထီၣ်ပတၢ်အဲၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်န့ၣ်, ဒ်ယွၤမ့ၢ်တၢ်အဲၣ်တၢ်ကွံအသိးဒီးန့ၣ်န့ၣ်, ပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပကဘၣ်ဖျါထီၣ်ဝဲဒၣ် ကစၢ်ယွၤ လၢခီဖျိလၢပတၢ်အဲၣ်တၢ်ကွံမးဒီး ပှၤကထံၣ်န့ၢ်ခရံာ် ခီဖျိလၢပဝဲသ့ၣ်တဖၣ်လီၤ. အဃိဒီးန့ၣ်န့ၣ် ကစၢ်ခရံာ်တဲဝဲဒၣ်, ကစၢ်ကလုၢ်ကထါတဲဝဲဒၣ် ယွၤမ့ၢ်ဝဲတၢ်အဲၣ်တၢ်ကွံအသိးဒီးန့ၣ် ပဝဲပမ့ၢ်အဖိလံၤသ့ၣ်တဖၣ်နာ်က့န့ၣ်, ပမ့ၢ်ဒၣ်တၢ်တမံၤဃီလၢကစၢ်ယွၤအတၢ်တ့လီၤပှၤအသိးဒီးန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအအိၣ်ဖျါထီၣ်လၢတၢ်အဲၣ်တၢ်ကွံအပူၤစ့ၢ်ကီးန့ၣ်လီၤ. ခီၣ်ခါအကတၢၢ်တခါဒုန့ၣ်န့ၣ် မ့ၢ်ဝဲဒၣ် တၢ်စံးဘျုးစံးဖှိၣ်ဘူၣ်ထီၣ်ဘါထီၣ်န့ၣ်လီၤ. လံာ်ထါစံးထီၣ်ပတြၢၤ ယုၢ် 95 အဆၢဖိ 6 ဒီး 7 န့ၣ် တဲဝဲဒၣ်, ဟဲဘူၣ်ထီၣ်ဘါထီၣ်သကိး, ဒီးတီၤလီၤသကိးတက့ၢ်. ချံးလီၤသကိးပခီၣ်လၢယွၤလၢအတ့လီၤပှၤအမဲာ်ညါတက့ၢ်. အဂ့ၢ်ဒ်အံၤ, အဝဲဒၣ်မ့ၢ်ပကစၢ်, ဒီးပဝဲဒၣ်မ့ၢ်အတၢ်အီၣ်ဆၣ်အလီၢ်အပှၤဂီၢ်မုၢ် အစုအသိတဖုလီၤ. ပဝဲပှၤလၢ စူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲး ပကဘၣ်ပာ်ဖျါထီၣ်က့ၤဝဲဒၣ်တၢ်အဲၣ်ကစၢ်ယွၤ, ခီဖျိလၢတၢ်စံးဘျုးစံးထီၣ်ပတြၢၤ တၢ်ဘူၣ်ထီၣ်ဘါထီၣ်ယွၤ လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. တမ့ၢ်ထဲလၢ အိၣ်လၢတၢ်ဘါသရိာ်ပူၤမးမး, မ့မ့ၢ်လၢဟံၣ်လၢဃီ ဖဲအိၣ်တပူၤလၢ်လၢ်ဒၣ်ကယဲၢ်န့ၣ်န့ၣ်, ပကဘၣ်မ့ၢ် ပှၤသ့ၣ်တဖၣ်လၢ အပာ်ဖျါထီၣ်က့ၤဝဲဒၣ် တၢ်အဲၣ်ဘူၣ်ထီၣ်ဘါယွၤ, ဒီးတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤ လၢပတၢ်အိၣ်မူပူၤ ကိးနံၤဒဲးန့ၣ်န့ၣ် မ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢသိၣ်လိပှၤသ့ၣ်တဖၣ်န့ၣ်လီၤ. အဃိဒီး လၢပတၢ်အိၣ်မူပူၤ လၢမုၢ်မဆါတနံၤညါအံၤ ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ ပသ့ၣ်ညါဘၣ်ဒ်လၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်ဒုးအိၣ်ဒီးပဝဲသ့ၣ်တဖၣ်ဒံး ဒီးပနၢ်ဟူဘၣ်ဒံးအကလုၢ်ကထါအဆၢကတီၢ်သ့ၣ်တဖၣ်လၢ အကလုၢ်ကထါသ့ၣ်တဖၣ် လၢအဆၢကတီၢ်အဆၢကတီၢ်ဒၣ်ဝဲ, ဒ်သိးဒီးလၢ တၢ်ကီတၢ်ခဲအံၤ ပကဂုာ်ဖျိန့ၢ် ဒီးမုၢ်နံၤလၢ ကသဂၢၢ်ပှၤဒီးတၢ်သူၣ်မံသးမုာ်အံၤန့ၣ်န့ၣ် ကစၢ်ယွၤအိၣ်ကဲတဲာ်ကတီၤပာ်စၢၤန့ၢ်ပှၤန့ၣ် ပသမၢအလီၢ်တအိၣ်ဘၣ်. အဃိဒီး ပဝဲလၢပိာ်ကစၢ်ခရံာ်အခံသ့ၣ်တဖၣ်အံၤန့ၣ်န့ၣ် ပကဘၣ်ပိာ်လၢတၢ်မ့ၢ်တၢ်တီလီၤ. အဃိဒီး ဒ်ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်အသိး တုၤနုၤတစု ယဟံးစုဘၣ်အပျဲၢ်အဘီၣ်, ပှၤမ့ၢ်မိၢ်ပိာ်အသး ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ် မ်အညိကွံာ်အသးဒၣ်ဝဲ, ဒီးဟံးန့ၢ်ထူၣ်စုညါ ဒိးပိာ်ယခံတက့ၢ်. မ်ပကမ့ၢ်ပှၤသ့ၣ်တဖၣ်လၢပိာ်ကစၢ်ခရံာ်အခံလၢတၢ်မ့ၢ်တၢ်တီဒီး မ်ပကမ့ၢ်ပှၤသ့ၣ်တဖၣ်လၢခရံာ်နာ်ပှၤသ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး, မ်ကစၢ်ဆိၣ်ဂ့ၤကလုၢ်ကထါကိးဒံနီၢ်ဂၤဒဲး. ပစံးဘျုးဘၣ်က့ၤ ပသရၣ်လၢဟ့ၣ်ခီနီၤပှၤလၢကစၢ်ယွၤကလုၢ်ကထါလၢဟါဒီကတီၢ်နၣ်ရံၣ်န့ၣ် ယနာ်သပှၢ်တၢၢ်လၢကကဲထီၣ်ပဂီၢ်သးတၢ်ဂံၢ်တၢ်ဘါ လၢပကစိာ်မူစိာ်ဂဲၤလၢပတၢ်မုၢ်ခါဆူညါ လၢပကမူထွဲမၤထွဲအီၤန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢ ပဝ့ၢ်မုၢ်သရၣ်မုၣ်စၢ်လါမူ ဒီးသကိးသ့ၣ်တဖၣ်န့ၣ်လီၤ. ဒီးအဆိကတၢၢ်န့ၣ် ပကလုၢ်ထီၣ်က့ၤပတၢ်မၤဘူၣ်န့ၣ်လီၤ. လၢပှၤဒီးတၢ်အဲၣ်တၢ်ကွံတၢ်သးကညီၤ ပၢ်သးစီဆှံယွၤကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပတၢ်လဲၤခီဖျိပူၤ ကစၢ်ယွၤစိာ်ဆၢခီဖျိပှၤ, ဒီးကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ဒိၣ်ကတၢၢ်ကစၢ်ယွၤဟ့ၣ်ပှၤဆူတၢ်ဖံးတၢ်မၤ လၢပကဖံးအီၣ်မၤအီၣ် ဒီးဒ်သိးပကအိၣ်မူလၢဟီၣ်ခိၣ်အမဲာ်ဖုခိၣ်အဃိသတး ပသးခုဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. တကးဒံးဘၣ်ကစၢ်ဧၢ, ဆၢကတီၢ်ခဲအံၤပသ့ၣ်ညါ လၢပထံပကီၢ်တၢ်အိၣ်သး တၢ်ဃံးတၢ်စ့, တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ် ပိာ်ထွဲထီၣ်ဝဲဒၣ်အခံကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢပဝဲဖိမုၣ်ဖိခွါယွၤအပှၤဂီၢ်မုၢ်သ့ၣ်တဖၣ် လၢဆၢကတီၢ်နၣ်ရံၣ်အံၤ ပဒိးန့ၢ်ဘၣ်တၢ်မူအသါတကးဒံးဘၣ် ကစၢ်ယွၤလုၢ်အီၣ်လုၢ်အီပှၤ ဒီးပစီၢ်နီၤကွံာ်ပှဲၤလုာ်ကွံာ် တနံၤဘၣ်တနံၤ တသီဘၣ်တသီအဃိဒီး ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဒီးဆၢကတီၢ်နၣ်ရံၣ်အံၤ ပဟဲသူၣ်ဘူၣ်သးစူၤစးခီၣ်ထံးမဲာ်ညါ ပဟဲစိာ်က့ၤတၢ်မၤဘူၣ်မၤတီၢ်လၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကျါလီၤ. ဒီးပတၢ်ဟဲစိာ်က့ၤအံၤဒုးကမ့ၢ်တၢ်လၢအစံးဆှါလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ပဃ့သကွံာ်ညါလၢ ဝံသးစူၤကစၢ်ကသ့ဝါမၤကဆှီဘၣ်က့ၤအီၤ, ဒီးကစၢ်ကသူလၢ်ဘၣ်က့ၤအီၤလၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အပူၤ, ဒီးဆိၣ်ဂ့ၤဘၣ်က့ၤခိၣ်နၢ်လၢသူလၢ် တၢ်မၤဘူၣ်မၤတီၢ်အကျိၤအကွာ်တဂၤဘၣ်တဂၤ ကသူဝဲဒ်တၢ်ဘၣ်ကစၢ်ယွၤသးသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ပစံးဘျုးဘၣ်က့ၤမိၢ်ပၢ်ဒီပုၢ်ဒီဝဲၢ် လၢမၤသကိးတၢ်ဒီးပမိၢ်ခရံာ်တၢ်အိၣ်ဖှိၣ် ခီဖျိလၢအဝဲသ့ၣ်တဖၣ်အတၢ်သူၣ်အိၣ်သးအိၣ် ဒီးဆူအတၢ်မၤဘူၣ်မၤတီၢ် တၢ်ဆီၣ်ထွဲမၤစၢၤ ပမိၢ်ခရံာ်တၢ်အိၣ်ဖှိၣ် ခီဖျိလၢတၢ်မၤဘူၣ်မၤတီၢ်သ့ၣ်တဖၣ် ခီဖျိလၢတၢ်ပီးတၢ်လီတၢ်လၢအလိၤသ့ၣ်တဖၣ် ဒီးဒ်န့ၣ်အသိး တနီၤလၢတၢ်ဆံဆဲၣ်ပူတလါတၢ်ဟ့ၣ် တနီၤလၢသံၣ်ဧိၤဖီဧိၤ တၢ်မၤဃံမၤလၤသရိာ်စိမိၣ်ပူၤန့ၣ်လီၤ. အဃိဒီးပဆၢဆၢဘၣ်က့ၤမိၢ်ပၢ်ဒီပုၢ်ဒီဝဲၢ် ပှၤလၢမၤတံၤမၤသကိးတၢ်ဒီးပှၤကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါ လၢအတၢ်မုၢ်ခါဆူညါအပူၤ ဒီးအဝဲသ့ၣ်တဖၣ် ကသူၣ်မံသးမံသူၣ်ခုသးခု ဘၣ်ဒ်လၢအဝဲသ့ၣ်တဖၣ်အတၢ်မၤ ဘၣ်ကစၢ်ယွၤအတၢ်ဖံးတၢ်မၤ ဒီးတၢ်အိၣ်မူခါဆူညါ အဝဲသ့ၣ်တဖၣ် ကမူဒီးမၤလၤကပီၤဘၣ်ဒ်ကစၢ်ယွၤအါန့ၢ်ဒိၣ်န့ၢ်ဒ်လီၤသဲန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးလီၤဆီဒၣ်တၢ်ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါယွၤအပှၤဂီၢ်မုၢ်သ့ၣ်တဖၣ် ပဟဲဒီးဟ့ၣ်ဆၢက့ၤကစၢ်ယွၤ လၢပတၢ်မၤဘူၣ်မၤတီၢ်တဘျီညါအံၤန့ၣ် ပသုတသးမံထွဲ ထဲလၢပတၢ်ဟ့ၣ်တဘျီညါအံၤတဂ့ၤ, ခါဆူညါန့ၣ် ပကမ့ၢ်ဖိသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤ လၢပနီၢ်ခိပနီၢ်သးဒ်တၢ်သ့တၢ်လၢ်လၢအိၣ်ဒီးပှၤ, ဒီးပကလုၢ်ထီၣ်ပာ်စီဆှံက့ၤအီၤလၢကစၢ်ခီၣ်ထံးမဲာ်ညါကသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤဘျုးဖှိၣ် ဒီးပလုၢ်ထီၣ်ပာ်စီဆှံက့ၤတၢ်မၤဘူၣ် ဒီးပနီၢ်ခိပနီၢ်သးဆူကစၢ်ခီၣ်ထံးမဲာ်ညါန့ၣ်လီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်မုၣ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ခီဖျိလၢတၢ်သးဝံၣ်အမုာ် ဒီးကလူးဖိလၢအမုာ်န့ၣ်လီၤ. ဒီးတၢ်အဆိကတၢၢ်ဒ်န့ၣ် သးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတကတီၢ်ညါအံၤ ပသ့ၣ်ညါလၢလဲၤအသး ဘၣ်လီၢ်ဘၣ်စး ဒီးတကးဒံးဘၣ်စံးဘျုးဘၣ်က့ၤ ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢဟါဒီးကတီၢ်နၣ်ရံၣ်အံၤမ့ၢ်ဂ့ၤ, ဒီးပဒီပုၢ်ဒီဝဲၢ်ဒီးလၢမၤသကိးတၢ်ဒီးယၤ တဂၤလၢလီၢ်ကျဲသနၢၣ်ဒၣ်ဝဲ ဒီးဒ်န့ၣ်အသိး ခဲကၢၣ်လၢပဖုလၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, ပစံးဘျုးဆိပာ်စၢၤအီၤန့ၣ်လီၤ. ဒီးဆၢကတီၢ်ခဲအံၤန့ၣ် တၢ်ဘိးဘၣ်သ့ၣ်ညါ စံးဘျုးကစၢ်ယွၤဒိၣ်မးလီၤ. အနီၢ်ဒုတနွံညါအံၤမုၢ်ယဲၢ်နံၤဒ်ပဝဲဒၣ်လၢလါ July အဂီၢ် တၢ်ဒုးတၢ်အီၣ်တၢ်ထုကဖၣ်လီၤ. ဘၣ်ဆၣ်ခီဖျိလၢအဖု Memorial Service အိၣ်အဃိသတးန့ၣ် ပဝဲသ့ၣ်တဖၣ်ပကသုးက့ၤအီၤလၢလီၢ်ခံတနွံ, ဒီးခဲတနွံဒုပကမၤဒ့ၣ်ပျ့ၤကၠးပျ့ၤလီၤ. 5 နၣ်ရံၣ် တုၤလၢဟါခီ 5 နၣ်ရံၣ်န့ၣ်လီၤ. အဃိသတးန့ၣ် ပကွဲမုာ်ဘၣ်စ့ၢ်ကီးပှၤကိးဂၤဒဲးဒီးမ့ၢ်ပတၢ်ဒုးသ့ၣ်နီၣ်လီၤ. ဒီးတၢ်ထုကဖၣ်တနံၤန့ၣ် ခဲကတနွံတၢ်ကဆီတလဲပှၤလၢဘၣ်ဘါထုကဖၣ်သ့ၣ်တဖၣ်လီၤ. အဃိလံာ်မ့ၢ်တုၤလၢပအိၣ်ဒီး မ်ပသုတဖုသုပျီၢ်ဃီတဂ့ၤ. အဂ့ၢ်ဒ်လဲၣ် ပကဘါထုကဖၣ် 3 လါ 3 လါ တၢ်ထုကဖၣ်တနံၤအဃိသတးန့ၣ် ဒီးပအဲၣ်ဒိးကွဲမုာ်ဘၣ်ပဖိခွါ Cyrus အမံၤလဲၣ် ပကွၢ်တၢ် ဝဲကီၢ်ဆီထံးခ့မၤသး ခ့မံၤ, ပှၤဂၤလီၤလီၤနွံယၤသံးသ့ၣ်ဒါ ဝဲပတၢ်အိၣ်မူယၤသံးဆီယၤသံးသ့ၣ်ဒါ, အဃိန့ၣ် နမံၤဒဲးပှၤ, ပှၤဆှၢဝဲလံာ်တတုၤဝဲဆဲးလၢ phone ပသးပ့ၤနီၣ်နမံၤ, နမံၤဒဲး ယဲယမံၤလၢ စီၤ Cyrus န့ၣ်လီၤ. ယပၢ်န့ၣ်တနီၤန့ၣ်ကသ့ၣ်ညါ, ယပၢ်န့ၣ်ပှၤကိးအီၤလၢ စီၤန့ၢ်မုၣ်ကပီၤ, အအိၣ်လၢလၢၢ်ဒိၣ်. ယထီၣ်လံာ်စီဆှံကၠိန့ၣ် 2 နံၣ် 1 နံၣ်ဝံၤလံ ထီၣ်ဝဲဒၣ် LTH န့ၣ်လီၤ. အဝဲဒၣ် သရၣ်မုၣ်ကၠိခိၣ်စၢၤ ဆဲးလီၤ phone တဲဒၣ် ပလံာ်စီဆှံကၠိပျၢ်အံၤ, လံာ်စီဆှံကၠိပျၢ်လၢ မိၢ်ယၤသံး ပှၤကညီကၠိထီၣ်က့ၤဝဲပကၠိပျၢ်, အဃိန့ၣ် အဝဲဒၣ်တဲဒၣ် ကဟဲလီၤတၢ်သိၣ်လိ, ယဲဒ် ပ welcome ပပှၤသးစၢ်သ့ၣ်တဖၣ် လၢကလီၤ fee သ့ၣ်တဖၣ် အဝဲကဟဲလီၤ fee, ကဟဲလီၤတဂၤလီၤ. အဃိန့ၣ် ဘၣ်ဆၣ်ဘၣ်တီ ယတဲဆှၢလီၤစ့ၢ်ကီး ပကတဲမ့ၢ်အကွၢ်ထွဲဝဲဒၣ် ပဒီပုၢ်ဝဲၢ်တမှံၤတပျီၤလၢဟဲအိၣ်က့ၤအတၢ်ဘူၣ်တၢ်ဘါ, ကမၤန့ၢ် experience အါကံ, မ့ၢ်ကဘၣ်မၤလိက့ၤတၢ် မ့ၢ်ကဘၣ်ဟ့ၣ်ခီဟ့ၣ်နီၤဒ်လဲၣ်ဒ်လဲၣ်ဂ့ၤ, အခဲအံၤဒ် လီၤလီၤဆဲးဝဲဒၣ် ပကဟ့ၣ်မူဟ့ၣ်ဒါဘၣ်စၢၤအီၤ လၢမ့ၢ်တၢ်ကွၢ်ထွဲဒၣ် ပဖိပလံၤလၢအကဒုဖံသ့ၣ်တဖၣ် တၢ်တစှၤကီးဘၣ်, မၤကွၢ်ထွဲအဝဲသ့ၣ်တၢ်ဘူၣ်တၢ်ဘါ, ပကကွၢ်စ့ၢ်ကီး 6 လါ ပဖိပလံၤသ့ၣ်တဖၣ် မ့မ့ၢ်ပှၤသ့ၣ်တဖၣ်လၢ ဘူၣ်ယွၤဘါယွၤလၢသူၣ်တုၤလီၤသးတုၤလီၤဒုး တၢ်သိၣ်လိ 6 လါအံၤဒုး ဝဲလၢပက့ၤနၤ 102 မး, ကမၤအါန့ၢ် 110, 102 မး မ့ၢ်လၢနမၤဂ့ၤကလဲာ်အဃိန့ၣ် ပစံးဘျုးဘၣ်အီၤ, ဒီးခဲကဲပကထံၣ်ဘၣ်ဝဲကမၤသကိးတၢ်ဒီးပှၤလီၤ. အဒိၣ်ကတၢၢ်ဒ်တနွံညါအံၤဂီၤခီတၢ်ဘါန့ၣ် အဝဲဒၣ်ကအုၣ်အသး လၢဂီၤခီ 7 နၣ်ရံၣ်တၢ်ဘူၣ်တၢ်ဘါန့ၣ်လီၤ. စံးဘျုးအဖိခွါဒိၣ်ဘၣ်တၢ်ဘျုးလီၤ. အဝဲကမၤသကိးအက့ဟဲမံလၢကၠိကရၢၢ်လံ, ပတဲဘၣ်ကဘၣ်စးထီၣ်မၤတၢ်အဃိသတးန့ၣ် တနံၤအံၤပဝဲလၢအိၣ်လၢကၠိကရၢၢ်သ့ၣ်တဖၣ် ပာ်သူၣ်ပာ်သး အဝဲမ့ၢ်ဝဲဒၣ် ပ spiritual leader လၢကကွၢ်ထွဲဝဲဒၣ် morning devotion မ့ၢ်ဂ့ၤ ဟါခီ devotion မ့ၢ်ဂ့ၤ အဝဲမ့ၢ်တဲဒီးပကနၣ်, ဒီးအဝဲဒၣ်တၢ်ဘါအဆံး မ့ၢ်တအိၣ်ဒီးပကကိးဆူအီၤ, ဒီးပကမၤသကိးဝဲဒၣ်န့ၣ်လီၤ. မ့ၢ်တၢ်စံးဘျုးတခါ ဒီးမ့ၢ်စ့ၢ်ကီးတၢ်သးခုတခါလၢပအိၣ်ဒီးပကီၢ်ဆီထံး စီၤစကံကၠိ အဝဲသ့ၣ်ကၠိပျၢ်, ဒီးခဲကသၢနွံတနွံဒ်ပကထံၣ်ဘၣ်ဒၣ်ကီၢ်ဆီထံး စီၤစကံကၠိဖိသ့ၣ်တဖၣ် အတၢ်ဟဲအိၣ်သကိးပှၤ, ကၠိဖိလီၢ်လံၤအီၤ ကၠိဖိအသီ ဒီးခဲကၠိဖိလၢဟဲလီၤတၢ်သိၣ်လိအီၤ မ့ၢ်ဝဲဒၣ်တၢ်ကဟဲအိၣ်သကိးပှၤစ့ၢ်ကီးန့ၣ်လီၤ. န့ၣ်မ့ၢ်ပတၢ်ဘိးဘၣ်သ့ၣ်ညါ, ဒီးမ့ၢ်စ့ၢ်ကီးပတၢ်စံးဘျုးက့ၤကစၢ်ယွၤ လၢဆှၢလီၤန့ၢ်ပှၤ ပဒီပုၢ်ဝဲၢ်ပပုၢ်ဒ့ခွါ Cyrus လၢမ့ၢ်ဒၣ်ပဝဲၢ်ခွါကိးန့ၢ်မုၣ်ကပီၤ, မ့ၢ်ဒၣ်မၠါနွဲၣ်ဘီ အလံၤခွါ, ယဲအမိၢ်ထီၣ်ကၠိခါယချံန့ၣ်ဒံးအီၤဒံး, ဘၣ်ဆၣ်ခီဖျိလၢ COVID အခါန့ၣ် ဆိအမိၢ်န့ၣ်ကစၢ်ကိးက့ၤအီၤ, နာ်က့ဒ်လဲၣ်လဲၣ် ပသးခုဒိၣ်မးလၢပမၤသကိးဘၣ်တၢ်ဒီး ဖိခွါကမၤသကိးတၢ် 6 လါ, အဝဲကဟဲအိၣ်ဒီးပဝဲသ့ၣ်တဖၣ်အဃိန့ၣ် ပမ့ၢ်ထံၣ်အီၤဒီး ပသုတလဲၤကပာ်က့ၤကပာ်တဂ့ၤ, ပကကိးကိးအီၤ, အဂ့ၢ်ဒ်လဲၣ် အဝဲဒၣ် မ့ၢ်တစ့နီၣ်တီအူဘၣ်ဆၣ် ယဆိကမိၣ်ပဝဲသ့ၣ်တဖၣ် ပကဘၣ်တူၢ်လိာ်အီၤ လၢတၢ်တူၢ်လိာ်လၢမ့ၢ်ဒၣ် warmly welcome ကိးဂၤဒဲးန့ၣ်လီၤ. အအံၤမ့ၢ်တၢ်လၢပဟါညါပဘၣ်သ့ၣ်ညါစ့ၢ်ကီး, ဒီးပသးခုဒိၣ်မးလၢပအိၣ်ဒီးကီၢ်မိၢ်ပှၢ် လၢဆှၢန့ၢ်ပှၤကၠိဖိလၢအလီၤဝဲဒၣ် theme မ့ၢ်ဒၣ်တၢ်စူၤခါဒီးတၢ်ဂိၢ်ခါ လၢအဝဲဒၣ်ကလီၤတုၤလၢကၠိထီၣ်ကၠိမံထီၣ်ဒီးအဝဲဒၣ် ကဘၣ်က့ၤထီၣ်န့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးပဘၣ်သ့ၣ်ညါစ့ၢ်ကီးန့ၣ်လီၤ. တနွံညါအံၤ မ့မ့ၢ်ဒၣ်သရၣ်ယူဒၤသၣ်အမုၢ်နံၤန့ၣ် ပအိၣ်ဒီးသရၣ်ဝ့ဘံၣ် အဝဲဒၣ်ကဟဲအိၣ်သကိးပူၤ အဝဲဒၣ်ဟဲဘူးတဘျီ အဃိသတးန့ၣ် တနွံညါအံၤစ့ၢ်ကီး ပကဘါထုကဖၣ်စ့ၢ်ကီးလၢသရၣ်ယူဒၤသၣ်အမုၢ်နံၤ ကစးသ့ၣ်တဖၣ်လၢကဟဲဝဲဒၣ် ဒီးဟ့ၣ်ခီဟ့ၣ်နီၤတၢ်စ့ၢ်ကီးန့ၣ်လီၤ. ပသးခု, တဟါညါပအိၣ်ဒီးလံာ်စီဆှံကၠိဖိ သးနံၤပှၤတၢ်သးဝံၣ် ခဲကတနွံနာ်က့, တၢ်တခါ နကွၢ်လၢအလီၢ်ခံ ယဆိကမိၣ်ဒၣ် 16 နံၣ်ကိးဂၤဒဲးလီၤ. အမဲာ်ညါဒ်ယတထံၣ်အဃိသတး ယတဲတဘၣ်. မ့ၢ်အလီၢ်ခံဒ်ကွၢ်သးဝံၣ်တၢ်သရၣ်မုၣ်စၢ်လၢမုၢ်ထိပသ့ၣ်ပ့ၤတမံၤတသ့ၣ်ညါ နကဆိကမိၣ်လီၤ အိၣ်ဒီး 15 နံၣ် 16 နံၣ် နာ်က့ထိပ့ၤလီၤကဟီၣ်အဃိသတးန့ၣ် ပကနၣ်မုာ်ဒိၣ်မး ပစံးဘျုးဘၣ်အဝဲသ့ၣ်ဒိၣ်မး, ဒီးသရၣ်ညါသရၣ်ကျိာ် ဒီးပဒ့မုၣ်ဒီးပှၤကိးဂၤဒဲးလၢတဟါညါမၤသကိးတၢ်ဒီး အိၣ်ဒုၣ်အိၣ်ထၢလၢတၢ်ထုကဖၣ်သကိး ဒီးပဒ့ခွါသရၣ် လၢတဟါညါတီခိၣ်ဘဲဒီးဖီၣ်န့ၢ်ပှၤစဲးဖီကဟၣ်ခဲလၢာ်ခဲဆ့န့ၣ်လီၤ. တၢ်ဘျုးကိးဂၤဒဲးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်လၢအဝဲဘိးဘၣ်သ့ၣ်ညါန့ၢ်ပှၤတၢ် ဒီးပာ်ဖျါထီၣ်စ့ၢ်ကီးန့ၢ်ပှၤတၢ်ထုကဖၣ်အဂ့ၢ်အကျိၤဖိန့ၣ်လီၤ. ဒီးဆၢကတီၢ်ခဲအံၤန့ၣ် သးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မး, ဒီးဒ်န့ၣ်အသိး အဒိၣ်ကတၢၢ်ဒုးစံးဘျုးဘၣ်က့ၤယွၤအပှၤဂီၢ်မုၢ်လၢ ဟဲဒီးဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး လၢဟါဒီကတီၢ်နၣ်ရံၣ်အံၤန့ၣ် ယနာ်သပှၢ်တၢၢ်လၢ သုကိးဒံနီၢ်ဂၤဒဲး သုကဒိးန့ၢ်ဘၣ်တၢ်အမျးလီၤ. အရှုံးတအိၣ်ဘၣ်. အဃိသတးဒီး ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိး ပစံးဘျုးဘၣ်က့ၤ ပမိၢ်ပၢ်သရၣ်သမါ လၢနုာ်လီၤဒီးဘူၣ်သကိးဘါသကိးတၢ်ဒီးပှၤလၢတၢ်သးတဖျၢၣ်ဃီ, ခီဖျိလၢ Zoom ပူၤသ့ၣ်တဖၣ်မ့ၢ်ဂ့ၤ, လၢ live stream သ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်အါဒံအါတီၤ စံးဘျုးဘၣ်က့ၤသုကိးဒံနီၢ်ဂၤဒဲးန့ၣ်လီၤ. မ်ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် ကလီၤဘၣ်လၢသုလိၤထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဆၢကတီၢ်ခဲအံၤဒုန့ၣ် ပသ့ၣ်ညါလၢပတၢ်ရဲၣ်တၢ်ကျဲၤလီၤဆီတအိၣ်အဃိဒီး ပကလဲၤဆူတၢ်ထုကဖၣ်အလၢပှဲၤန့ၣ်လီၤ. ဒီးဖဲတၢ်ထုကဖၣ်အလၢပှဲၤ လၢပှၤလၢကဆှၢပှၤန့ၣ် မ့ၢ်ဝဲဒၣ်ပဖုသရၣ်ဘံၣ်ထူ, ဒီးဒ်သးမုၢ်စီဆှံထီအီၤအသိးန့ၣ် အဝဲကဃ့ဘါထုကဖၣ်န့ၢ်ပှၤတၢ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကသးဝံၣ်ဝဲဒၣ် တၢ်ထုကဖၣ်အတၢ်သးဝံၣ်ထဲတဆၢ မ့ၢ်ဝံၤဒီးပဖုသရၣ်ဘံၣ်ထူ ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲက့ၤအီၤလၢဒိကနၣ်စၢ်ဧၢ, မ့ၢ်ဝံၤဒီး ပစံးဘျုးဆိပာ်စၢၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. လၢတၢ်သးတဖျၢၣ်ဃီ ပကဃ့ဘါထုကဖၣ်ယွၤ, ပၢ်သးဘိစီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤပၢ်ကစၢ်ယွၤအဘျုးအဖှိၣ်လီၤ. ပၢ်ကစၢ်ယွၤအဘျုးအဖှိၣ်ဘၣ်ပှၤတဘိယူၢ်ဃီ, စံးဘျုးစံးဖှိၣ်က့ၤတလၢာ်တကၠီဘၣ်န့ၣ်လီၤ. တုၤလၢပၢ်ကစၢ်ယွၤ ပှၤကပာ်ပဂံၢ်စၢ်ဘါစၢ် လီၤတူာ်လီၤကာ်သ့ၣ်တဖၣ် ခဲလၢာ်ခဲဆ့, ဒီးပၢ်ကစၢ်ယွၤသးကညီၤ ဒိကနၣ်ဘၣ်ပတၢ်ဃ့ထီၣ်ကိးထီၣ်တၢ်ဆူပၢ်ကစၢ်ယွၤအအိၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢဘၣ်ပတၢ်အိၣ်ဖှိၣ်တဖှိၣ်အံၤတဘိယူၢ်ဃီန့ၣ်လီၤ. ပၢ်ကစၢ်ယွၤဧၢ, တီနၤတခဲအံၤ ထံၣ်ဘၣ်လၢဖိခွါတဂၤ အဝဲကဟဲလၢ ကဟဲသိၣ်လိမၤယုာ်တၢ်လၢပတၢ်အိၣ်ဖှိၣ်ပမိၢ် ဆီတံၢ်သီခရံာ်တၢ်အိၣ်ဖှိၣ်အပူၤအံၤန့ၣ်လီၤ. အိၣ်ဒီးပၢ်ကစၢ်ယွၤဧၢ, ဆိၣ်ဂ့ၤဘၣ်ဖိခွါတဂၤအံၤ လၢအတၢ်ဟ့ၣ်လီၤအသး လၢနဘီနမုၢ် နတၢ်သးခုကစီၣ်အတၢ်ဖံးတၢ်မၤအံၤန့ၣ်ဒီးပၢ်ယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့လၢလၢပှဲၤပှဲၤ, ဒ်သိးဒီးကမၤဘၣ်နတၢ်ဖံးတၢ်မၤ ပှဲၤဒီးတၢ်အိၣ်ဆူၣ်ချ့တဘိယူၢ်ဃီ ပူၤဖျဲးဒီးတၢ်တြီမၤတံာ်တာ်ကိးက့ၢ်ဂီၤဒဲး, ခီဖျိလၢနတၢ်သိၣ်လိမၤဒိးအဃိန့ၣ်ဒီး ကကဲထီၣ်ဝဲတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤလၢပတၢ်အိၣ်ဖှိၣ် အတၢ်မူထီၣ်ဂဲၤထီၣ်အဂီၢ်ကသ့န့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်ဖိခွါတဂၤအံၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဆိၣ်ဂ့ၤက့ၤစ့ၢ်ကီး ပသရၣ်လၢကဟဲဒီး စံးကတိၤကစၢ်ကလုၢ်ကထါ လၢအမ့ၢ်ဝဲဒၣ်တနွံညါအံၤလၢမ့ၢ် ကိးသးဖၠူၣ်အမုၢ်နံၤလီၤ. ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤဘၣ်ပသရၣ်လၢကဟဲဒီး ကစံးကတိၤ ကလုၢ်ကထါ ဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့ တုၤတၢ်ဆၢကတီၢ်ဘၣ်ဒီး ကဟဲဘၣ်ဂ့ၤဂ့ၤဘၣ်ဘၣ် ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤသ့, လၢပၢ်ယွၤအံးလီၤကွၢ်လီၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဒ်မ့ၢ်မုၢ်နံၤလၢ မုၢ်နံၤအဒိၣ်အထီတနံၤအသိးဒီး ကစၢ်သးဘိယွၤဧၢ, အိၣ်ဘၣ်လၢပတၢ်အိၣ်ဖှိၣ်အခိၣ်နၢ် သရၣ်သမါသ့ၣ်တဖၣ် အတၢ်ရဲၣ်လီၤကျဲၤလီၤသ့ၣ်တဖၣ်, ဒ်သိးဒီးတၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးဝဲကသ့အဂီၢ်န့ၣ် ပဃ့လၢကစၢ်ယွၤ ဆိၣ်ဂ့ၤဘၣ်ပခိၣ်ပနၢ်သ့ၣ်တဖၣ် အတၢ်ရဲၣ်တၢ်ကျဲၤခဲလၢာ်ခဲဆ့, ဃ့လၢပၢ်ကစၢ်ယွၤအံးလီၤကွၢ်လီၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်ကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. ပၢ်ဧၢ, ဆိၣ်ဂ့ၤက့ၤပမိၢ်ခရံာ်တၢ်အိၣ်ဖှိၣ်တဖှိၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ပမိၢ်ခရံာ်တၢ်အိၣ်ဖှိၣ်အံၤဒီး မ့ၢ်ဒၣ်ကစၢ်သးဘိယွၤသူၣ်ထီၣ်န့ၢ်ပှၤ, ဒီးကစၢ်သးဘိယွၤပာ်လီၤန့ၢ်ပှၤလီၤ. ကစၢ်သးဘိယွၤဟ့ၣ်လီၤန့ၢ်ပှၤလၢ ပသရိာ်စိမိၤ လၢပကဘူၣ်တၢ်ဘါတၢ်လၢအပူၤ ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်ဒီးပၢ်ကစၢ်ဧၢ, ပဝဲဒၣ်ဖိလံၤသ့ၣ်တဖၣ်ဒီးပဂံၢ်စၢ်လီၤ. ကွၢ်ကပာ်အီၤပတၢ်ဂံၢ်စၢ် ဒီးသးကညီၤဒီးဆိၣ်ဂ့ၤပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ ဆူမဲာ်ညါကွ့ၢ်ကွ့ၢ် ဒ်သိးဒီးတၢ်မူထီၣ်ဂဲၤထီၣ် ဒိၣ်ထီၣ်ထီထီၣ်ကအါထီၣ်ဂီၤထီၣ်ဝဲကသ့န့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ကစၢ်ယွၤဧၢ, ဆိၣ်ဂ့ၤက့ၤပမိၢ်တၢ်အိၣ်ဖှိၣ် အတၢ်ဖိတၢ်လံၤ အတၢ်ကရံၣ်ကယၤလၢအအိၣ်လၢပသရိာ်စိမိၤအပူၤသ့ၣ်တဖၣ်ခဲလၢာ်ခဲဆ့ လၢအမ့ၢ်စဲးဧိၤဖီဧိၤ ဒီးတနၢ်သီဖီလၢတၢ်ဆိးကါအီၤလၢ တၢ်စံးဘျုးစံးထီၣ်ပတြၢၤ တၢ်မၤလၤမၤကပီၤနၤအဂီၢ်န့ၣ် ဃ့လၢကစၢ်သးဘိယွၤကပၢၤဃာ်အီၤတဘိယူၢ်ဃီ, ဒီးပသရိာ်စိမိၤတဘိယူၢ်ဃီန့ၣ် မ့ၢ်ပတၢ်ဃ့တကွံာ်ကညးတၢ်လၢကစၢ်သးဘိယွၤ ကပၢၤဃာ်ပမိၢ်တၢ်အိၣ်ဖှိၣ်အတၢ်ဖိတၢ်လံၤခဲလၢာ်ခဲဆ့, ဒီးအလၢကစၢ်သးဘိယွၤတၢ်ပၢတၢ်ဆှၢပူၤလီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. ဆိၣ်ဂ့ၤက့ၤ ပမိၢ်တၢ်အိၣ်ဖှိၣ်အခိၣ်အနၢ် လၢအမ့ၢ်ပသရၣ်သမါသ့ၣ်တဖၣ်န့ၣ်တက့ၢ်. ပသရၣ်ဒိၣ်နီၢ်ကစၢ်ဒၣ်ဝဲ မ့ၢ်ပှၤလၢလဲၤလၢညါ ဒီးဆှၢတၢ်အိၣ်ဖှိၣ်လီၤ. ပၢ်ကစၢ်ယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢနတၢ်အိၣ်ဖှိၣ်အတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤအံၤ ကမၤဘၣ်ဝဲဒၣ် ပှဲၤဒီးတၢ်ဂံၢ်တၢ်ဘါ တဘိယူၢ်ဃီဒီးကစၢ်သးဘိယွၤဆိၣ်ဂ့ၤ တၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ ကမူထီၣ်ဂဲၤထီၣ်ဒိၣ်ထီၣ်အါထီၣ်ဝဲကွ့ၢ်ကွ့ၢ်ဆူမဲာ်ညါကသ့န့ၣ် ပၢ်ယွၤဧၢ, ဆိၣ်ဂ့ၤက့ၤပတၢ်အိၣ်ဖှိၣ် သရၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. ပၢ်ကစၢ်ယွၤဧၢ, ဆိၣ်ဂ့ၤက့ၤဟံၣ်ဖိဃီဖိတက့ၢ်. ပသ့ၣ်ညါလၢ ဖိအမိၢ်နီၢ်ကစၢ်ဒၣ်ဝဲဒီး ပသ့ၣ်ညါလၢမုၢ်ဆၢမုၢ်ကတီၢ်ဘၣ်လၢကဘၣ်ဆံးစၢ်အိၣ်ဖျဲၣ်န့ၣ်လီၤ. ကစၢ်သးဘိယွၤကအံးလီၤကွၢ်လီၤအီၤ, ပၢၤအီၤ, ဖုကယာ်အီၤ, ဟ့ၣ်တၢ်ဂံၢ်တၢ်ဘါ ကဆံးစၢ်န့ၢ်ဘၣ်ဖိလၢန့ၣ်န့ၣ်သးအီၤ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးဖိမုၣ်ဖိလၢန့ၣ်န့ၣ်သးအီၤ ဒုးဒိၣ်ထီၣ်အီၤ ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ကစၢ်သးဘိယွၤခိးတြီကွံာ် တၢ်ဆူးတၢ်ဆါလၢအမၤတံာ်တာ်တၢ်ဒိၣ်ထီၣ်အကျိၤအကျဲ လၢအမ့ၢ်တၢ်လိၤကိၢ်ညၣ်အူ သ့ၣ်တဖၣ်ခဲလၢာ်ခဲဆ့ ဃ့လၢပၢ်ကစၢ်ယွၤအံၤလီၤကွၢ်လီၤ ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးမုၢ်ဂၤခံနဲကိးဒံကိးဂၤဒဲး လၢအိၣ်သကိးပဟၢ ကပှဲၤဒီးတၢ်ဂံၢ်တၢ်ဘါ ကိးဒံကိးဂၤဒဲး, ဒီးလၢကစၢ်တၢ်သးခုကစီၣ်တၢ်ဖံးတၢ်မၤဝဲဒၣ်သ့ၣ်တဖၣ် ဟ့ၣ်လီၤသးတဘိယူၢ်ဃီအဃိဒီး ဆိၣ်ဂ့ၤအီၤ ပၢၤအီၤဟ့ၣ်တၢ်ဂံၢ်တၢ်ဘါကိးဒံကိးဂၤဒဲးန့ၣ်တက့ၢ်. ပၢ်ကစၢ်ယွၤဧၢ, ဆိၣ်ဂ့ၤက့ၤစ့ၢ်ကီးပသရၣ်ဟံၣ်သါနီၢ်ကစၢ်ဒၣ်ဝဲ, မ့ၢ်ပှၤသးစၢ်သရၣ်တဂၤလၢကဘၣ်ဆှၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးကဲထီၣ်စ့ၢ်ကီးပသရၣ်ဒိၣ် အစုဒုၣ်စုတီၤလၢမၤသကိးတၢ်လီၤ. ဆိၣ်ဂ့ၤအီၤ ဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့လၢပှဲၤလၢကမၤနတၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤက့ၤဟံၣ်ဖိဃီဖိ ဒူၣ်ဖိထၢဖိ ဒီးအမါသးဘိနီၢ်ကစၢ်ဒၣ်ဝဲ ဃုာ်ဒီးဖိဖိလၢနံၣ်နသါအီၤ, ဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့လၢပှဲၤ မါသးဘိနီၢ်ကစၢ်ဒၣ်ဝဲ အိၣ်ဒီးတၢ်န့ၢ်သါလၢနံၣ်နသါအီၤ, ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့တဘိယူၢ်ဃီလၢတၢ်အိၣ်မူပူၤ, ဃ့လၢကစၢ်သးဘိယွၤဆိၣ်ဂ့ၤဆိၣ်ဝါမၤစၢၤဘၣ်န့ၣ်တက့ၢ်. ပၢ်ကစၢ်ယွၤဧၢ, ဆိၣ်ဂ့ၤက့ၤစ့ၢ်ကီးပခိၣ်ပနၢ် လၢမ့ၢ်ပသရၣ်မုၣ်သ့ၣ်တဖၣ်လၢအမၤတၢ်လၢနတၢ်အိၣ်ဖှိၣ်အပူၤ လၢနတၢ်သးခုကစီၣ်တၢ်ဖံးတၢ်မၤ လၢမ့ၢ်ခးတၢ်သရၣ်မုၣ်သ့ၣ်တဖၣ်, ဆိၣ်ဂ့ၤက့ၤဝဲဒၣ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီး, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤ, ကစၢ်သးဘိယွၤကလူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါ, ဒီးလၢတၢ်ဖံးတၢ်မၤ လၢဖံးဝဲမၤဝဲန့ၣ်ဒီး ကပှဲၤဒီးတၢ်ဂံၢ်တၢ်ဘါတဘိယူၢ်ဃီကသ့ဆိၣ်ဂ့ၤဘၣ်န့ၣ်တက့ၢ်. ပသရၣ်မုၣ်သ့ၣ်တဖၣ်ဟ့ၣ်လီၤသးလၢ တၢ်အိၣ်ဖှိၣ်တၢ်ဖံးတၢ်မၤလီၤ. ဟ့ၣ်တၢ်ဂံၢ်တၢ်ဘါတက့ၢ် လၢအိၣ်ဘှံးနံၤတၢ်သိၣ်လိမၤယံၤမ့ၢ်ဂ့ၤ, ဒီးဆိၣ်ဂ့ၤက့ၤပသရၣ်လၢသိၣ်လိနဲၣ်လိဖိလံၤသ့ၣ်တဖၣ် လၢတၢ်ဒ့တၢ်ခွဲးတၢ်ဒ့တၢ်အူသ့ၣ်တဖၣ် ကိးဒံကိးဂၤဒဲးဒီးတဘျီဃီန့ၣ် ဆိၣ်ဂ့ၤက့ၤဖိလံၤဖိဒံဖိသၣ်သ့ၣ်တဖၣ် ဒ်မ့ၢ်ပှၤလၢ ကဘၣ်ဒိၣ်ထီၣ်ဆူမဲာ်ညါ ဒီးကဘၣ်ကဒိၣ်ထီၣ်ဝဲဒၣ်ပှဲၤဒီးတၢ်အဲၣ်နၤပျံၤနၤတၢ်ရ့ဒီးနၤ ဒီးလၢတၢ်မၤလၤမၤကပီၤနၤလၢတၢ်အိၣ်မူပူၤအဂီၢ်န့ၣ်ဒီး လၢတၢ်ဖံးလိမၤဒိးလၢတၢ်သိၣ်လိမၤယံၤလၢအမ့ၢ်တၢ်ဒ့တၢ်အူတၢ်ခွဲးသ့ၣ်တဖၣ် ကတိၢ်န့ၢ်ဖံးဃာ်ခဲလၢာ်ခဲဆ့ ဒီးတၢ်ကမူဃုာ်ဒီး ဒီးကမၤလၤမၤကပီၤနၤ လၢတၢ်အိၣ်မူပူၤတဘိယူၢ်ဃီကသ့န့ၣ် ဆိၣ်ဂ့ၤဖိလံၤလၢမၤလိတၢ်သ့ၣ်တဖၣ်ကိးဒံကိးဂၤဒဲး ပၢ်ယွၤဧၢ, မ့ၢ်ပတၢ်ဃ့တကုာ်ကညးနၤလီၤ. ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤက့ၤစ့ၢ်ကီးပသရၣ်မုၣ်လၢ တနီၤဒုဒီးမ့ၢ်ဒၣ်ပှၤလၢ ဘၣ်ဃ့ၢ်မှံဟးဖျိးပစံးသ့လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢမုၢ်မဆါတနံၤညါအံၤဒီး ပထံပကီၢ်ဒီတဘ့ၣ်ညါန့ၣ် အိၣ်ဒီးတၢ်ကီတၢ်ခဲလီၤ. အဃိန့ၣ် ဆိၣ်ဂ့ၤက့ၤပသရၣ်သရၣ်မုၣ်လၢဟဲလၢပတၢ်အိၣ်ဖှိၣ်ပူၤ လၢဟဲဒီးမၤတံၤမၤသကိးဒီးပသရၣ်သ့ၣ်တဖၣ်လၢတၢ်ဘူၣ်တၢ်ဘါ လၢတၢ်မၤလၤမၤကပီၤနၤ တၢ်စံးဘျုးစံးထီၣ်ပတြၢၤနၤလၢတၢ်ဘူၣ်တၢ်ဘါအဆၢကတီၢ် တၢ်လၢလီၤဘၣ်အီၤဒၣ်ဝဲသ့ၣ်တဖၣ် ဟဲဒီးဟ့ၣ်ခီဟ့ၣ်နီၤဝဲလၢ ပဝဲဒၣ်ဖိလံၤသ့ၣ်တဖၣ်လၢပကနၢ်ဟူဘၣ်အဂီၢ်သ့ၣ်တဖၣ် ဆိၣ်ဂ့ၤက့ၤပသရၣ်မုၣ်လၢဟဲမၤတံၤမၤသကိးသ့ၣ်တဖၣ် ကိးဒံကိးဂၤဒဲး ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ပကမ့ၢ် နဖိနလံၤ တကလုာ်ဃီလၢပကမူလၢတၢ်ဘၣ်နသးတမံၤဃီကသ့န့ၣ် ဆိၣ်ဂ့ၤဘၣ်ဖိလံၤကိးဒံကိးဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး တၢ်အိၣ်ဖှိၣ်ဖိလၢဟဲဒီးမၤတံၤမၤသကိးကိးဒံကိးဂၤဒဲးန့ၣ်တက့ၢ်. ပၢ်ကစၢ်ယွၤဧၢ, မုၢ်မဆါတနံၤညါဒီးပထံၣ်စ့ၢ်ကီးလၢ တၢ်ထီၣ်ဆံးထီၣ်ဒ့တၢ် ပယၢ်ဖးဒ့တၢ်လီၤမုၢ်လီၤဖးအိၣ်စ့ၢ်ကီးဝဲနီၤ. ဆိၣ်ဂ့ၤက့ၤပတၢ်အိၣ်ဖှိၣ်တဖှိၣ်ညါအံၤဒ်သိးဒီး ပကမ့ၢ်တၢ်အိၣ်ဖှိၣ်တဖှိၣ်လၢ အဲၣ်မူအဲၣ်သကိး ရ့မူရ့သကိး တမှံၤတၢ်အိၣ်ဖှိၣ်မ့ၢ်ဂ့ၤ, လၢပဟဲဒီးမၤတံၤမၤသကိးတၢ်သ့ၣ်တဖၣ်ကိးဒံကိးဂၤဒဲး ပသုတအိၣ်ဒီးတၢ်ဒူၣ်တၢ်ဆၢနီတမံၤတဂ့ၤ. ပကမ့ၢ်ခရံာ်ဖိဒ်သိးသိးဒီး ပကမၤလၤမၤကပီၤဘၣ်နၤလၢပတၢ်အိၣ်မူပူၤကသ့န့ၣ် ဆိၣ်ဂ့ၤက့ၤပဝဲဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲး မ့ၢ်ပတၢ်ဃ့တကုာ်ကညးလီၤ. ဆိၣ်ဂ့ၤက့ၤဖိလံၤလၢ ဟါနၣ်ရံၣ်ဝဲလၢပဟဲထီၣ်ဒီးပဘူၣ်ထီၣ်ဘါထီၣ်နၤကိးဒံကိးဂၤဒဲး စးထီၣ်လၢဒိၣ်ပတုၤလၢဆံးတဂၤဒီးတဂၤ, ကစၢ်သးဘိယွၤကဟံးလီၤပှၤကွၢ်လီၤပှၤဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ တဘိယူၢ်ဃီလၢပတၢ်အိၣ်မူပူၤဒီး ကစၢ်သးဘိယွၤ ဆိၣ်ဂ့ၤ ဒီးဒုးလၢထီၣ်ပှဲၤထီၣ်စ့ၢ်ကီးပဝဲဒၣ်ဖိလံၤလၢပဟဲထီၣ်ဒီးဘူၣ်ထီၣ်ဘါထီၣ်နၤသ့ၣ်တဖၣ် ကိးဒံကိးဂၤဒဲး ပတၢ်လိၣ်သ့ၣ်တဖၣ် ပၢ်ယွၤဧၢ, ဒုးလၢထီၣ်န့ၢ်ပှဲၤထီၣ်န့ၢ်ပဝဲဒၣ် ကိးဒံကိးဂၤဒဲးန့ၣ် ဃ့လၢပၢ်ကစၢ်ယွၤဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအဘၣ်ဆိၣ်ဘၣ်ဆါဘၣ်က့ဘၣ်ကွဲးသ့ၣ်တဖၣ်လီၤ. ပၢ်စီဆှံကစၢ်ယွၤဧၢ, ပှၤဘၣ်ဆိၣ်ဘၣ်ဆါဘၣ်က့ဘၣ်ကွဲးဒုးအိၣ်အါမးလီၤ. ပဂ့ၤအီၤတဘၣ် ပဒွးအီၤတလၢာ်ဘၣ်. ပၢ်ကစၢ်ယွၤသ့ၣ်ညါတၢ်ခဲလၢာ်ခဲဆ့လီၤ. ဃ့ဝံသးစူၤကစၢ်လၢကစၢ်သးဘိယွၤကွၢ်ကပၤပတၢ်ဂံၢ်စၢ်ဘါစၢ်ဒီး တူၢ်လိာ်ဒိကနၣ်ပတၢ်ဃ့ထုကဖၣ်လၢကစၢ်ယွၤကဆိၣ်ဂ့ၤ, ဒီးမၤဘျုးမၤဘျါဘၣ်ပှၤဆူးပှၤဆါသ့ၣ်တဖၣ်ကိးဒံကိးဂၤဒဲး, အိၣ်လၢဟံၣ်လၢဃီမ့ၢ်ဂ့ၤ, အိၣ်လၢတၢ်ဆါဟံၣ်တၢ်ဆါဒဲး, ကစၢ်သးဘိယွၤဆိၣ်ဂ့ၤဒီးမၤဘျုးမၤဘျါက့ၤခဲလၢာ်ခဲဆ့, မ့ၢ်ပတၢ်ဃ့လၢကစၢ်သးဘိယွၤသးကညီၤဆိၣ်ဂ့ၤမၤဘျါဘၣ်ပှၤဆူးပှၤဆါန့ၣ်တက့ၢ်. ပၢ်ကစၢ်ယွၤဧၢ, ပသ့ၣ်နီၣ်ပှၤဆူးပှၤဆါလီၤဆီဒၣ်တၢ် ပသ့ၣ်ခိၣ်ဖးတူၢ်လိလီၤ. အဝဲဒၣ်ဒ်ဒီးအိၣ်လၢလီၢ်မံခိၣ်လီၤ. ပၢ်ကစၢ်ယွၤကအံးလီၤကွၢ်လီၤ, သူၣ်ကညီၤသးကညီၤ, မၤဘျါက့ၤအီၤလၢနတၢ်စိတၢ်ကမီၤဒၣ်ဝဲ ပၢ်ယွၤဧၢ, မ့ၢ်ပတၢ်ဃ့တကညးနၤန့ၣ်လီၤ. ပၢ်စီဆှံကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးပှၤလၢဘၣ်ကီဘၣ်ခဲလၢ မုၣ်ကမဲဖိဃဲလၢမၤမုာ်ဆံးအီၣ်မုၢ်ဂီၤသ့ၣ်တဖၣ်ကိးဒံကိးဂၤဒဲးန့ၣ်တက့ၢ်. ကစၢ်သးဘိယွၤကအံးက့ၤကွၢ်က့ၤ, ပၢက့ၤဆှၢက့ၤ ခုကယာ်က့ၤ, လုၢ်ဒုးအီၣ်ဒုးအီက့ၤ မုၣ်ကမဲဖိဃဲသ့ၣ်တဖၣ်ကိးဒံကိးဂၤဒဲး ကိၢ်လၢတနံၤဂီၤ, ကစၢ်သးဘိယွၤကဒုးအီၣ်ဒုးအီဒီးကအီၣ်ကုၢ်အီပှဲၤဘၣ်ကသ့, ဆိၣ်ဂ့ၤဆိၣ်ဝါဘၣ်မုၣ်ကမဲဖိဃဲသ့ၣ်တဖၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီးလၢပှၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီးဘၣ်သုးလီၢ်သုးကျဲသ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢ ပလၢၢ်ဒိၣ်ထံကျိမုၢ်ထီၣ်တကပၤန့ၣ်ဒီး ပသ့ၣ်ညါလၢ တၢ်အိၣ်ဖှိၣ်ဖိလံၤသ့ၣ်တဖၣ်န့ၣ်ဒီး ဘၣ်သုးလီၢ်သုးကျဲန့ၣ်လီၤ. အဃိဒီးကစၢ်သးဘိယွၤဧၢ, ဟဲကီးအိၣ်လၢ ထံကျိအဝၤလၢပၢ်အံၤ ပၢ်ကစၢ်ယွၤဧၢ, နမ့ၢ်ကစၢ်လၢထံၣ်တၢ်တုာ်ကွၢ်တၢ်ဖျါခဲလၢာ်ခဲဆ့လီၤ. ဆိၣ်ဂ့ၤဘၣ်က့ၤကိးဒံကိးဂၤဒဲး အိၣ်လၢတၢ်လီၢ်ဖဲလဲၣ်တပူၤဒီး ကစၢ်သးဘိယွၤကအံးက့ၤကွၢ်က့ၤ, ကဟ့ၣ်တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ကစၢ်သးဘိယွၤကလုၢ်ဒုးအီၣ်ဒုးအီ, အီၣ်ဃိထီၣ်ဘၣ်တၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်ကိးဒံကိးဂၤဒဲး, ပၢ်ယွၤဧၢ, မ့ၢ်ပတၢ်ဃ့တကွံာ်ကညးနၤန့ၣ်လီၤ. ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, သ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပပှၤကလုာ်ပပှၤကညီလီၤ. ဘၣ်ဃ့ၢ်မှံဟးဖျိးအါမးလီၤ. ပသ့ၣ်ညါစ့ၢ်ကီးလၢကစၢၢ်ခိၣ်ကလိကျါ လၢပၢၤခိၣ်ဘ့လးတနီၤန့ၣ်ဒီး ဘၣ်ဃ့ၢ်မှံဟးဖျိးဒီးတနီၤန့ၣ် လဲၤဃ့ၢ်တုၤဆူ ထံဆၢကီၢ်ဆၢန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤအီၤ, နကပၢဆှၢဝဲသးသ့ၣ်တဖၣ် ဖဲလဲၤတုၤတၢ်လီၢ်တပူၤလၢ်လၢ်န့ၣ်ဒီး ကမ့ၢ်ဒၣ်ဝဲကစၢ်သးဘိယွၤ အီၣ်ဃိဒီးတၢ်ဆိၣ်ဂ့ၤကျဲဒီးက အိၣ်ဘၣ်ဆိးဘၣ်ဝဲဒၣ် ဒီးကအီၣ်ဘၣ်အီဘၣ်ခီဖျိဒၣ်လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါန့ၣ်, ဃ့လၢပၢ်ကစၢ်ယွၤအံးလီၤကွၢ်လီၤဒီးဆိၣ်ဂ့ၤဘၣ် ပှၤလၢအလဲၤဃ့ၢ်ဆူထံဆၢကီၢ်ဆၢသ့ၣ်တဖၣ် ကိးဒံကိးဂၤဒဲးန့ၣ် ဃ့လၢပၢ်ကစၢ်ယွၤအံးလီၤကွၢ်လီၤဆိၣ်ဂ့ၤဆိၣ်ဝါမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး နဖိနလံၤလၢမုၢ်မဆါတနံၤလၢတၢ်အိၣ်မူလၢနီၢ်ခိအဂီၢ် တၢ်လုၢ်အီၣ်နီၢ်ခိသးသမူအဂီၢ်န့ၣ်လီၤ. ဆိၣ်ဂ့ၤက့ၤနဖိနလံၤသ့ၣ်တဖၣ် ကိးဒံကိးဂၤဒဲးလၢတၢ်လုၢ်အီၣ်နီၢ်ခိသးသမူအဂီၢ် တၢ်ဖံးတၢ်မၤသ့ၣ်တဖၣ်န့ၣ်တက့ၢ်. ဖိလံၤတနီၤဒုဒီးကမၤတၢ်လၢစံာ်လၢပှဲၤလီၤ. ဆိၣ်ဂ့ၤဆူတၢ်ဖံးတၢ်မၤ ဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးတနီၤန့ၣ်ဒီးပသ့ၣ်ညါလၢမၤတၢ်လၢ သ့ၣ်ပှံၤဝၣ်ပှၤလၢကုၢ်ခိၣ်ပှၢ်ဖိဃုာ်ဒီးဆၣ်ဖိကီၢ်ဖိန့ၣ်လီၤ. ကစၢ်သးဘိယွၤကအံးက့ၤကွၢ်က့ၤ ပၢက့ၤဆှၢက့ၤ အိၣ်ဘူးဒုးပူၤတိပျဲၤဒီးတၢ်ကီတၢ်ခဲ ဒီးဒုးဘၣ်ဘျုးဘၣ်ဖှိၣ်တၢ်ဖံးတၢ်မၤ ဃုာ်ဒီးဆၣ်ဖိကီၢ်ဖိလၢအဘၣ်ထွဲလၢအဖံးဝဲမၤဝဲသ့ၣ်တဖၣ် ကပှဲၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကစၢ်သးဘိယွၤကဆိၣ်ဂ့ၤ ဒီးကဟဲစိာ်ထီၣ်တၢ်လၢတၢ်ဘျုးတၢ်ဖှိၣ်ကသ့န့ၣ် ပၢ်ယွၤဧၢ, အံးလီၤကွၢ်လီၤဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးနဖိနလံၤ ဖံးအီၣ်မၤအီၣ်တၢ်လၢ ဆီၣ်ကရၢၢ်သ့ၣ်တဖၣ်စ့ၢ်ကီး ဆိၣ်ဂ့ၤဘၣ်တၢ်မုၢ်တၢ်ဘိလၢသိၣ်လီၤဖျးလီၤသ့ၣ်တဖၣ်ကိးမံၤဒဲး ဒ်သူၣ်လီၤဖျးလီၤဝဲအသိးန့ၣ်ဒီး ကစၢ်သးဘိယွၤဧၢ, ခီဖျိလၢအမၤဝဲလၢအစုအဃိဒီး ကစၢ်သးဘိယွၤကဆိၣ်ဂ့ၤအစုအတၢ်မၤသ့ၣ်တဖၣ်ဒီး ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်ကသ့န့ၣ်, ပၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, က့ၤဒီးကိးထီၣ်တၢ်လၢပၢ်ကစၢ်လီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပှၤလဲၤတၢ်ဖိက့ၤတၢ်ဖိလီၤ. ပသ့ၣ်နီၣ်ဘၣ်လၢ စီၤဝါမူဒီးသကိးဖိခံဂၤ ပသ့ၣ်ညါဖဲတနၣ်ရံၣ်န့ၣ် ဝဲဟးထီၣ်လၢတီအူဒီးကလဲၤထီၣ်ဆူချၢၣ်လၢ်, ဒီးကလဲၤဆူ ဖၣ်စီဆှံန့ၣ်တကပၤလီၤ. ပၢ်ကစၢ်ဧၢ, အဝဲသ့ၣ်ခံဂၤဒီးလဲၤတၢ်လံ, ပနာ်လၢကစၢ်သးဘိယွၤဆှၢဝဲသ့ၣ်လီၤ. ဂ့ၤလၢကစၢ်သးဘိယွၤဆှၢအီၤပတုၤလၢတၢ်လဲၤတၢ်က့ၤအတၢ်တိာ်လဲၤအလီၢ်ဂ့ၤဂ့ၤဘၣ်ဘၣ်န့ၣ် ပၢ်ယွၤဧၢ, ပသ့ၣ်နီၣ်ဆၢဂ့ၤဒီးဃ့ထုကဖၣ်လၢ ကစၢ်သးဘိယွၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်လၢမူခိၣ်ဧၢ, က့ၤထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ပၢ်ဧၢ, တချုးလၢပဃ့ဒံးတၢ်ဘၣ်န့ၣ်ဒီး ကစၢ်သးဘိယွၤဧၢ, နထံၣ်တုၤပဝဲ နထံၣ်တုၤကွၢ်ဖျါပဝဲဒၣ်ဖိမုၣ်ဖိခွါသ့ၣ်တဖၣ်ပတၢ်လိၣ်န့ၣ်လီၤ. ဂ့ၤလၢပၢ်ကစၢ်ယွၤက့ၤလီၤကွၢ်လီၤ သူၣ်ကညီၤသးကညီၤ, ဒီးဒုးလၢထီၣ်ပှဲၤထီၣ်န့ၢ်ဘၣ်ပဝဲဒၣ်ဖိမုၣ်ဖိခွါသ့ၣ်တဖၣ် ပတၢ်လိၣ်သ့ၣ်တဖၣ်တဂၤဒီးကိးဒံကိးဂၤဒဲး, ခီဖျိလၢနဖိခွါပကစၢ်ယ့ၣ်ၡူးခရံာ်တဂၤအမံၤအဃိပဃ့နၤလီၤ. ပၢ်မူစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်အိၣ်ဘူးမၤစၢၤတၢ်, ဒီးတၢ်ဆှၢတၢ်တွၤအံၤန့ၣ် ကလီၤဘၣ်လၢထါညါအံၤကစၢ်ဖိမုၣ်ဖိခွါ လၢဘူၣ်သကိးဘါသကိးယွၤလၢသရိာ်စိမိၢ်ပူၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, လၢ Facebook live stream, လၢ YouTube ကိးဒံနီၢ်ဂၤဒဲးအလိၤဃုာ်ဒီး တနံၤအံၤကစၢ်ဖိမုၣ်ဖိခွါလၢအိၣ်ဒီးတၢ်လဲၤတၢ်က့ၤလၢတၢ်ဖံးတၢ်မၤအလီၢ်, ဆှၢဝဲသ့ၣ်ဒီးထါညါယွၤပှၤမုၣ်လၢတီခိၣ်ရိၣ်မဲဒီးဆှၢပှၤ, လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်.